မင်းကိုပြောမယ် မင်းက ဂီၤလၢအဂ့ၤ ဟါလၢအဂ့ၤနီၤ. မ့ၢ် thank you. မ့ၢ် good song လီၤ. ဘၣ်ဆၣ်သနာ်က့န့ၣ် song meaning so, song န့ၣ် အဝဲဒၣ် meaning very powerful. အဝဲကဲထီၣ်ဒံးဘၣ်. Okay နီၤ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ. အဝဲဒၣ်လၢအိၣ်တဟါ ယတဲလီၤဝဲဒၣ်ဘၣ်ဃးဒီးလၢ အဝဲဒၣ်သုးက့သၢ သုးရ့ၣ်ဃိးနီၤ, သုးက့သၢ သုးရ့ၣ်ဃိး, အဝဲ မြန်မာလိုပြောပေးတဲ့ မြန်မာလိုပါ သိပ်မတတ်တော့လေ။ ပြောမယ်ဆိုရင် အားသိပ်မရဘူး သိလား။ အခုက သေနေတုန်းပဲ။ ပြောတတ်တဲ့အချိန်ဆိုရင် အားရပါးရ ပြောပေးမှာ။ အီ စ့ၢ်ကီး နားမလည်လို့လား။ ပိုၣ်ကယံာ်လား ဒါဆိုရင် ပိုၣ်ကယံာ်လည်း သိပ်ပြီးတော့ မတတ်ဘူးနော်။ နားတော့ နားလည်တယ်၊ ဖတ်တော့ ဖတ်တတ်တယ် နည်းနည်းပါးပါး။ သင်ဖူးတယ်လေ ဘာလဲ ပိုၣ်ကယံာ်က။ ဗုဒ္ဓဘာသာကျောင်းမှာ နေကတည်းက ပိုၣ်ကယံာ်က သင်ဖူးတယ်။ အဝဲဒၣ်ဘၣ်ဃးဒီးဝဲဒၣ်လၢ အဝဲဒၣ် သုးရ့ၣ်သၢ သုးက့သၢ သုးရ့ၣ်ဃိး အဝဲ ပိုၣ်ကယံာ် okay okay သုးက့သၢ သုးရ့ၣ်ဃိးလၢအဝဲဒၣ် ဂၢၤကီၢ်တဂၤလၢ တီၢ်သံဝဲဒၣ်ပှၤသဝီဖိတဂၤန့ၣ်မ့ၢ်နီၤ. ပှၤသဝီဖိဂၤန့ၣ် အတၢ်ကမူးတၢ်ကမၣ်တအိၣ်နီတမံၤမံၤဘၣ်. အိၣ်ဒီးတၢ်လၢအတၢ်ဟးဆါအီၣ်တၢ် ဟးဆါအီၣ်သဲးသၣ်တူၢ်ရ့ၣ်သၣ် လၢလုၢ်အီၣ်ဝဲဒၣ်အမိၢ်သးပှၢ်မ့ၢ်နီၤ. ဒီးပှၤတဂၤန့ၣ် ဖဲလၢအထံၣ်ဝဲဒၣ်သဝီဖိတဂၤန့ၣ် အဆၢကတီၢ်န့ၣ် ပသ့ၣ်ညါဘၣ်လၢအဘၣ်လၢအမဲာ်ဟ့ၣ်, အမဲာ်ဟ့ၣ်အဃိသတးန့ၣ်ဒီး အဝဲဒၣ် အဝဲသ့ၣ်တဲလၢအမဲာ်ဟ့ၣ်လီၤမ့ၢ်နီၤ. အခိၣ်အနၢ်တဲလၢအမၤကမၣ်တၢ်န့ၣ် ခီဖျိလၢအမဲာ်ဟ့ၣ်အဃိန့ၣ်ဒီး okay ပှၤတဂၤလၢအမဲာ်ဟ့ၣ်န့ၣ် ပကြၢးဒိးဖီၣ်အီၤကျိဧါ, ပကြၢးဒိးအိၣ်အီၤလၢမူဒါပူၤဧါန့ၣ် အဝဲဒၣ်ခိၣ်နၢ်သ့ၣ်တဖၣ်တကြၢးလၢ ပဲာ်ထံနီၤဖးယၤနီၤ. အဃိသတးန့ၣ် လၢတၢ်ဂ့ၢ်တခါန့ၣ်အဖီခိၣ်န့ၣ်န့ၣ် ကပျးသုလၢဝဲဒၣ် လၢတၢ်ဂ့ၢ်တခါန့ၣ် အဖီခိၣ်ခီဖျိလၢပှၤကညီလၢတီၢ်သံတၢ်တဂၤန့ၣ်န့ၣ် အဝဲကဲဝဲဒၣ် သုးရ့ၣ်ခိၣ်ခံ အဝဲစီၤကၠီၤစီၤ, သုးရ့ၣ်ခိၣ်ခံကၠီၤစီၤ, သုးက့သၢသုးရ့ၣ်ဃိး အပှၤမ့ၢ်နီၤ, တီၢ်သံဝဲဒၣ် ဘၣ်လဲၣ်န့ၣ် ဘၣ်မနုၤအဃိသတးလၢအပှၤန့ၣ် ဟးတီၢ်သံဒၣ်လဲာ်န့ၣ် ပသ့ၣ်ညါဘၣ်လၢ အဝဲဒၣ်သုးရ့ၣ်ခိၣ်ခံကစၢ်ကၠီၤစီၤနာ်က့န့ၣ် အစီၤစံးအိၣ်ကဲန့ၣ် ဟးတီၢ်သံဒၣ်အံၤလီၤ. လၢညါခါ ကၠီၤစီၤတဂၤန့ၣ် တီၢ်သံဝဲဒၣ် ပှၤ သဝီဖိတဂၤနာ်က့န့ၣ် ပှၤထံၣ်န့ၢ်ဂ့ၢ်ဝီတၢ်ကမၣ်နီတမံၤမံၤဘၣ်. အဝဲ ပှၤဒိးကဲအီၤလၢခိၣ်နၢ်လီၤ. အဃိသတးန့ၣ် လၢသုးက့သၢခဲခဲအံၤန့ၣ် ဃ့ထီၣ်ဝဲဒၣ်လၢကမျၢၢ်ထံဖိကီၢ် လၢပှၤသုးက့သၢကမျၢၢ်သ့ၣ်တဖၣ်န့ၣ် ဃ့ထီၣ်ဝဲဒၣ်လၢခိၣ်နၢ်လၢလီၢ်ခၢၣ်သးမ့ၢ်ဂ့ၤ, ဃ့ထီၣ်ဒၣ်ကမျၢၢ်လၢထံချၢကီၢ်ချၢသ့ၣ်တဖၣ် လၢအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်လၢကတဲစၢၤအဝဲသ့ၣ်လၢ အဝဲသ့ၣ်န့ၣ် ဘၣ်ကီဘၣ်ခဲဒိၣ်မး မုၢ်မဆါတနံၤညါအံၤန့ၣ် ဘၣ်ပျံၤဝဲဒၣ်ပယီၤသုးမီၤစိရိၤ, ဘၣ်ပျံၤစ့ၢ်ကီးဒီးကစၢ်ပှၤကလုာ်, ဘၣ်ပျံၤစ့ၢ်ကီးဒီးကစၢ် အုပ်ချုပ်ရေးမှူး သ့ၣ်မတၤဒ်သ့ၣ်အဃိသတးန့ၣ် အဝဲသ့ၣ်န့ၣ် ကဘၣ်ဃုဖံးအီၣ်မၤအီၣ်က့ၤတၢ်ဒ်လဲၣ်မးန့ၣ် တသ့ၣ်ညါလၢၤဘၣ်. ပှၤကညီလၢအဝဲတီၢ်သံဝဲဒၣ်ပှၤသဝီဖိ စီၤကျိၣ်ထူ အသးနံၣ်အိၣ် 27 နံၣ်တဂၤန့ၣ်န့ၣ် ပှၤကညီလၢအတီၢ်သံတၢ်တဂၤန့ၣ် မ့ၢ်ဒၣ်သုးဒ့ခိၣ်ခံ အမံၤလၢအဲၣ်ကလုာ်တီ လၢအကစၢ်သဝီန့ၣ် ပှၤကိးဝဲဒၣ်အမံၤလၢဆၣ်တူၢ်ဟါ အဃိသတးန့ၣ် အဝဲဒၣ်ပှၤတဂၤန့ၣ်ခီဒုန့ၣ်န့ၣ် ခဲခဲအံၤန့ၣ် ပှၤထံၣ်န့ၢ်ဝဲဒၣ်ဂ့ၢ်ဝီနီတမံၤမံၤဒံးဘၣ်န့ၣ် ပသ့ၣ်ညါဘၣ်န့ၣ်လီၤနီၤ. ဒီးတီၢ်ဝဲဒၣ်ပှၤတဂၤအံၤန့ၣ် တီၢ်ဝဲဒၣ်န့ၣ် အုၣ်လၢအုၣ်လါဝဲဒၣ်နကွၢ်ဝဲလဲၣ်. ပှၤတဂၤန့ၣ် တီၢ်တဘၢဘၢယဲက့ၤ အဝဲဒၣ်အကသါန့ၢ်လၢၤဝဲလဲၣ် နသုကွၢ်နီၤ. ပှၤကညီတဂၤတုၤလၢတမ့ၢ်လၢနဆဲးလၢဒီနခးလၢကျိဘၣ်, နတီၢ်န့ၣ် အဝဲအုၣ်လါထီၣ်ထဲထဲအံၤ, ဟၢဖၢအီၤဒီး တုၤလၢဘၣ်ဆး ခိၣ်သၣ်ဃံအီၤဒီး ပှၤတီၢ်အံၤန့ၣ် ထဲမူထဲဖး ဘၣ်ဆးခဲလၢာ်ခဲဆ့. ဒီးကမျၢၢ်ဖိတဂၤအံၤ အဝဲသ့ၣ်ကတဲဒၣ်တၢ်ကမၣ်အိၣ်န့ၣ် ဃုဝဲဒၣ်တဘၣ်ဘၣ်. အဘၣ်မတၤအဃိသတးလဲၣ်န့ၣ် ကမျၢၢ်ဖိတဂၤ ပှၤကိးဂၤဒဲးသ့ၣ်ညါလၢအတၢ်ဟးဆါတၢ် ဒီးပှၤတဂၤ အဝဲဒၣ်ပှၤကီၢ်တဂၤန့ၣ် ထံၣ်အီၤဒီးတီၢ်သံအီၤဒ်န့ၣ်လီၤ. ဒီးအခိၣ်အနၢ်သ့ၣ်တဖၣ်န့ၣ် cover န့ၢ်ဝဲဒၣ်အခံလၢ ခီဖျိလၢ အဝဲဒၣ်တီၢ်ပှၤကညီန့ၣ် ဘၣ်လၢအမူၤသ့ၣ်အဆၢကတီၢ်, okay. မ့မ့ၢ်လၢပမူၤသ့ၣ်ဖးတီၢ်သံပှၤကညီန့ၣ်လီၤ ခီဒုန့ၣ်ဒီး ပကအီထီၣ်သ့ၣ်ဒီးပကဟးတီၢ်သံတၢ်တဂၤက့ၤမ့ၢ်နီၤ. အလီၤဆီဒၣ်တၢ် မ့မ့ၢ်လၢကမျၢၢ်ယိယိဖိတဂၤလီၤ. အီသံးတီၢ်သံဘၣ်အသမုၣ်သကိး, အီသံးမူၤမဲာ်ဟ့ၣ်တီၢ်ဘၣ်အဖိအမါဒု ပတတဲနီတမံၤမံၤဘၣ်. ဝဲအံၤပှၤကညီလၢဘၣ်တၢ်ဟ့ၣ်မူဟ့ၣ်ဒါအီၤဒီတဂၤ လၢကဘၣ်မၤန့ၢ်ဝဲဒၣ် ကမျၢၢ်ထံဖိကီၢ်ဖိတၢ်ဒီသဒၢ, ကမျၢၢ်ထံဖိကီၢ်ဖိအကးကွဲးယ့ လဲၤတီၢ်သံလၢကမျၢၢ်န့ၣ် ကမျၢၢ်န့ၣ်ကလဲၤဒိးသန့ၤက့ၤသးလၢ မတဂၤသ့ၣ်တဖၣ်လဲၣ်. ခဲခဲအံၤ ပသ့ၣ်ညါဘၣ်လၢသုးက့သၢဟီၣ်ကဝီၤတကပၤန့ၣ် ကဘီယူၤဟဲတ့ၢ်လီၤတၢ်ထီဘိလီၤ. က့ၤလၢသဝီအါဖျၢၣ်သဝီဖိသ့ၣ်တဖၣ်န့ၣ် အက့ၤတဘူၣ်ဘၣ်, ဘၣ်အိၣ်လၢထံကျိထံကွာ်. တနီၤနီၤန့ၣ် ဘၣ်သးဟဲထီၣ်ပျီဘၣ်သးလၢဒဲကဝီၤအပူၤ, လၢရွှေမြို့အိၣ်, ခိၣ်နၢ်တပျဲဘၣ်. ခိၣ်နၢ်တပျဲထီၣ်ဘၣ်, ဒီးခိၣ်နၢ်တကြၢးကျဲၤန့ၢ်စ့ၢ်ကီး အဝဲသ့ၣ်တၢ်အီၣ်တၢ်အီတၢ်အိၣ်တၢ်ဆိးတၢ်နီတမံၤမံၤဘၣ်. အဝဲသ့ၣ်ကစၢ်ဒၣ်ဝဲလၢအဟံၣ်ဖိဃီဖိ, အဝဲသ့ၣ်ကစၢ်ဒၣ်ဝဲဒီး အဝဲဒၣ် ရွှေမြို့ဘိုထံဖဲန့ၣ် ဘၣ်ဟးအိၣ်လၢပှၢ်ကျါဒီးဟးဃုအီၣ်ဃုအီဝဲဒၣ်တၢ်လၢအကစၢ်ကျိၤကျါဒ်န့ၣ်လီၤ. မ့မ့ၢ်လၢအခိၣ်အနၢ်လၢသုးက့သၢဟီၣ်ကဝီၤတကပၤ, နမ့ၢ်လဲၤသံကွၢ်အဝဲသ့ၣ်ဟံၣ်န့ၣ်အိၣ်ဖဲလဲၣ်, အိၣ်လူၤဘူးအီၣ်လၢဝ့ၢ်တကူၣ်ပူၤန့ၣ်, မ့ၢ်တအိၣ်ဘူးအီၣ်လၢဝ့ၢ်တကူၣ်ဘၣ်န့ၣ် အိၣ်ဖဲလဲၣ်, အိၣ်လၢမုၢ်ယုၢ်ပူၤန့ၣ် ဟံၣ်တဖျၢၣ်ဖျၢၣ်ဖးဒိၣ်ကံ. မ့မ့ၢ်လၢအကစၢ်ပှၤကလုာ်ခီဒ်န့ၣ်န့ၣ် အတၢ်ကဟဲထီၣ်အိၣ်သဒၢသးလၢဒဲကဝီၤအပူၤလီၤန့ၣ် တပျဲဝဲဒၣ်ဘၣ်. သးကိၢ်ဝဲလၢနီၣ်ဂံၢ်တၢ, ပှၤမ့ၢ်ဟဲထီၣ်အိၣ်လၢဒဲကဝီၤအပူၤန့ၣ် ပဟးဃုထၢသုးတန့ၢ်လၢၤဘၣ်. အဘၣ်လဲၣ်ပှၤဟဲဒီဟံၣ်ဒီဟံၣ်ဘျီဒ်န့ၣ် အကမျၢၢ်လီၤစှၤ. ဒီးပမ့ၢ်မၤကဲန့ၣ်ဒီးတၢ်န့ၣ် တဖျါဝဲဒၣ်ဒ်သိးဒီးလၢပမၤနၢၤအီၤပကမျၢၢ်ယၤ, တဖျါဝဲဒၣ်ဒ်သိးဒီးလၢနမၤသံနကမျၢၢ်ယၤ. ကမျၢၢ်သ့ၣ်တဖၣ်န့ၣ် နမ့ၢ်ဘၣ်ကွၢ်က့ၤဒီး ဘၣ်ဃးဒီးလၢတၢ်အိၣ်ဆူၣ်အိၣ်ချ့တကပၤအီၤဒီး တမ့ၢ်လၢတၢ် provide အီၤတၢ်နီတမံၤမံၤ, ဘၣ်ဃးလၢ shelter လၢကအိၣ်ကဒုအသး လၢမူခိၣ်စူၤအဆၢကတီၢ်မ့ၢ်ဂ့ၤ, တၢ်အီၣ်တၢ်အီအဆၢကတီၢ်လၢဃုအီၣ်ဃးအီၣ်တသ့ဒံးဘၣ်အဆၢကတီၢ်နာ်က့ ပှၤတ provide အဝဲသ့ၣ်တၢ်နီတမံၤ. အဃိန့ၣ် အကစၢ်ကဟဲထီၣ်ဃုကျဲလၢ ဒဲကဝီၤအပူၤ ကဟဲထီၣ်အိၣ်လၢ ရွှေမြို့ဘိုထံ လၢဒဲကဝီၤအပူၤအီၤဒီး ခိၣ်နၢ်တပျဲအီၤ. ပမ့ၢ်ဘၣ်ကွၢ်ကဒါက့ၤန့ၣ် ပပှၤကလုာ်ပပှၤကညီအံၤန့ၣ် အဝဲအလီၤသးကညီၤ တမ့ၢ်ထဲလၢပယီၤသုးမီၤစိရိၤအတၢ်ဆီၣ်တံၢ်မၤနၢၤဝဲသ့ၣ်ဘၣ်. အခိၣ်အနၢ် မ့ၢ်ကဟုကယာ်အီၤ, မ့ၢ်ဒိးန့ၢ်ဘၣ်ထဲလၢတၢ်ဆီၣ်တံၢ်မၤနၢၤလၢပယီၤအိၣ်တကပၤန့ၣ် ပပှၤကလုာ်န့ၣ် အတဘၣ်ကီဘၣ်ခဲထဲအံၤညါဘၣ်. ဝဲအံၤန့ၣ် ခိၣ်နၢ်တကပၤန့ၣ် မၤနၢၤပၠးတနီၤ, ပယီၤမၤနၢၤပၠးတနီၤ. နကဲထီၣ်ပှၤယတဲနၤ ပအိၣ်လၢကီၢ်ချၢအံၤမးန့ၣ်နီၤ, ပမၤတၢ်မၤညါန့ၣ် အနံၣ် 20 အိၣ်လံ. စးလၢဖဲနုာ်လီၤကီၢ်ချၢန့ၣ် ပဘၣ်ဖီၣ်ထီၣ်တၢ်မၤ ပဘၣ်မၤတၢ်မၤလီၤ. ပတၢ်အိၣ်မူအပူၤလၢပတၢ်မၤကဖျိးဝဲဒၣ်ဒီတလါ ပကအိၣ်ဘှံးဘၣ် 30 days in 20 years န့ၣ် it's never happen. အဝဲကဲထီၣ်သးနီတဘျီဘျီဘၣ်. ပ vacation တနွံန့ၣ် ဝဲဒၣ်ပမၤတၢ်မၤတၢ်မၤလီၢ်ဘၣ်ဖျီၣ်ဒုန့ၣ် 5 နံၣ်န့ၣ် အဝဲဟ့ၣ်နၤခံနွံ, အနံၣ် 10 န့ၣ် အဝဲဟ့ၣ်နၤသၢနွံ တလါယဲန့ၣ်အိၣ်မ့ၢ်နီၤ. It depend what position you are and then how many year you are in that company. So when that happen, တဘျီတခီၣ်န့ၣ် ပတဲဒိ နမၤတၢ်မၤနံၣ် 10 နာ်က့ ဒ်သိးယမၤတၢ်မၤလီၢ်ဖျၢၣ် ယမၤန့ၢ်အနံၣ် 10 လံ ယ vacation န့ၣ် အိၣ်ဝဲဒၣ်လၢ personal ဒ်မတၤဒ်ခဲလၢာ်န့ၣ် 5 weeks. Okay, fine. Those 5 weeks I have to use for what? တၢ်ယဲၢ်နွံအတီၢ်ပူၤန့ၣ် ယဘၣ်သူဝဲဒၣ်လၢ အဝဲဒၣ်ယဒံၣ်ယဖိတၢ်လိၣ်ဘၣ်မ့ၢ်ဂ့ၤ, တဘျီတခီၣ်ယကစၢ်တၢ်ဆိးက့ၤဆိးကျိၤမ့ၢ်ဂ့ၤ, ယနီၢ်ကစၢ်တၢ်လိၣ်လၢဒီနံၣ်အတီၢ်ပူၤ ပဘၣ်သိမ့ၢ်နီၤ, လၢပကဟးဘၣ် လိၤလိၤလးလး မတၤဒ်လဲၣ်တအိၣ်ဘၣ်. ဘျီဒ်န့ၣ် လၢပတၢ်ဖံးတၢ်မၤ အနံၣ် 10 အတီၢ်ပူၤအံၤန့ၣ် လၢပတၢ်မၤမ့ၢ်ဖျိးဘၣ်ပှဲၤသၢပျၢၤန့ၣ် ပစ့ saving လၢပကစဲးလီၤဒၣ်ဟံၣ်လဲ လၢတနံၣ်ဂီၢ်အပူၤန့ၣ် ဘၣ်သ့ၣ်သ့ၣ်မးတအိၣ်ဘၣ်. အဃိသတးန့ၣ် ပမ့ၢ်ဘၣ်က့ၤဆိကမိၣ်ကဒါက့ၤန့ၣ် ပဝဲဒၣ်ပပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်န့ၣ် နီၣ်ဂံၢ်တၢ အတၢ်ဖံးတၢ်မၤကိးမံၤလၢပှၤ provide န့ၣ် အဝဲသ့ၣ်တအိၣ်ဘၣ်. အိၣ်ဒၣ်ဘၣ်စံၣ်ပယီၤ, ဘၣ်ကနၣ်ကဘီယူၤဟဲ, ကဘီယူၤမ့ၢ်ဟဲဒီးဖုလီၤလၢတၢ်ပူၤ, ဖုလီၤလၢတၢ်ပူၤမ့ၢ်ဝံၤဒီး ကဘီယူၤမ့ၢ်က့ၤထီၣ်ဒီး ကဆၢထၢၣ်လၢတၢ်ပူၤဖီခိၣ်ဒီး ဖီအီၣ်မ့ၤဖီအီထံ, ဝံၤလီၤက့ၤဖုလီၤတၢ်ပူၤ. အဝဲန့ၣ်န့ၣ် နဆိကမိၣ်ဘၣ်နပှၤကလုာ် အဝဲအတၢ်လဲၤခီဖျိအနံၣ်အလါပှဲၤပှဲၤအံၤန့ၣ် အကီအခဲထဲလဲၣ်. အန့ၣ်ဘၣ်မနုၤအဃိသတးလၢခိၣ်နၢ်သ့ၣ်တဖၣ်န့ၣ်န့ၣ် အတၢ်ကဟဲထီၣ်အိၣ်သဒၢသးလၢဒဲ အိၣ်ဖဲန့ၣ်အိၣ်တသ့ဘၣ် က့ၤသဝီတန့ၢ်ဘၣ်ဒီး ကဟဲထီၣ်အိၣ်သဒၢသးလၢဒဲကဝီၤပူၤတစဲးဖိတမှဲးဖိဒီး တပျဲဟဲထီၣ်ဝဲဒၣ်ဘၣ်န့ၣ် အဖးနးညါမးန့ၣ် ခိၣ်နၢ်သ့ၣ်တဖၣ်န့ၣ်န့ၣ် နမ့ၢ်ဘၣ်ကွၢ်ကဒါက့ၤဒီး အဝဲသ့ၣ်အဒံၣ်အဖိတဒူၣ်န့ၣ် တဘၣ်လိၣ်စံၣ်ပယီၤနီတဂၤဘၣ်. ခိၣ်နၢ်သ့ၣ်တဖၣ်လၢအတအဲၣ်လၢ ပှၤဒဲကဝီၤ ပှၤစံၣ်တမှံဟးဖျိးသ့ၣ်တဖၣ်န့ၣ် ဟဲထီၣ်လၢဒဲကဝီၤယိၤကီၢ်အပူၤဘၣ်န့ၣ် အဒံၣ်အဖိသ့ၣ်တဖၣ်န့ၣ် ထီၣ်ကၠိလၢမုၢ်ယုၢ်ပူၤ မဲၢ်စီးပူၤ သူမှဲခံကၠိလၢဒဲကဝီၤပူၤလဲလဲလီၤ. လၢ international မဲၢ်စီးအဝဲအကၠိန့ၣ် အဖိန့ၣ်ထီၣ်ကၠိ အဖိအမါန့ၣ် အိၣ်လၢယိၤကီၢ်ပူၤန့ၣ် မ့မ့ၢ်လၢကမျၢၢ်သ့ၣ်တဖၣ်န့ၣ် နကဒိးစံၣ်အီၤကဲကဲန့ၣ် မးမးလီၤဒုး, နထံဖိကီၢ်ဖိအတၢ်လဲၤထီၣ်လဲၤထီကလဲၤအိၣ်ကဲကဲလီၤ. နထံဖိကီၢ်ဖိမ့ၢ်ဖှီၣ်န့ၣ် နကီၢ်ဖှီၣ်အိၣ်ဝဲဒၣ်န့ၣ် ဘၣ်မနုၤအဃိသးလၢကီၢ်ပယီၤသ့ၣ် နံၣ်ပီသ့ၣ် ထံကီၢ်န့ၣ် အဘၣ်ဖှီၣ်လဲၣ်. ခီဖျိလၢအထံဖိကီၢ်ဖိဖှီၣ်အဃိသတးန့ၣ် အကီၢ်ဖှီၣ်. ဘၣ်မနုၤအဃိလၢကီၢ်အမဲရကၤန့ၣ် အ powerful လဲၣ်. It's so many business. တၢ်မၤလီၢ်အါ, business သ့ၣ်တဖၣ်န့ၣ်အါ, အဃိန့ၣ် ပှၤကိးဂၤဒဲးန့ၣ် အဖီၣ်တၢ်မၤ အမၤတၢ်မၤ အ survive ဝဲဒၣ် every single day. အဃိသတးန့ၣ် အထံကီၢ်န့ၣ် အဝဲသ့ၣ်ဟ့ၣ် pay ဝဲဒၣ် taxes ဝံၤန့ၣ် အထံအကီၢ်န့ၣ် လဲၤထီၣ်လဲၤထီဝဲဒၣ်န့ၣ် နမ့ၢ်က့ၤ compare ကဒါဝဲဒၣ် ကီၢ်သူလ့ၤတၢ်အိၣ်သးလၢ ထံဂၤကီၢ်ဂၤတၢ်အိၣ်သးလၢပှၤကညီအိၣ်ဒီးဆီလီၤသးလၢ အတၢ်ပၢတၢ်ပြးလၢ ဃ့ၢ်ဃီၣ်ဒီၣ်ဒ်သိးဒီးအဝဲသ့ၣ်တဲဝဲဒၣ်န့ၣ်န့ၣ်, မ့မ့ၢ်လၢတၢ်ခိတၢ်သွဲဒ်အဝဲသ့ၣ်ထၢဒၣ်ဒုး ဃ့ၢ်ဃီၣ်ဒီး မ့ၢ်ဘၣ်ဃးတၢ်ခိတၢ်သွဲတကပၤန့ၣ်, ခဲခဲအံၤန့ၣ် လၢသုးက့ယဲၢ်ဟီၣ်ကဝီၤပူၤန့ၣ် ရၤလီၤဝဲဒၣ်သဝီ 16 ဖျၢၣ် လံာ်တဘ့ၣ်, အဝဲဒၣ်လၢဘၣ်ဃးဒီးကါအခိ ကါအခိ စကဲးအခိ, နရၤလီၤဟီကါ, တုၤလၢနကီၢ်ဒီတဘ့ၣ် နကျဲမုၢ်လါတဘိတအိၣ်ဘၣ်. နကထၢဘၣ်ညီကါခိ စကဲးခိန့ၣ် နဆိကမိၣ်ပျးစၢ်ကွၢ် အပျုၢ်အီၤဧါ. မ့ၢ်တဲလၢတသ့ၣ်ညါ တၢ်သိၣ်တၢ်သီဘၣ်ခီဒုဒီးဒီး ဟး compare သးလၢထံကီၢ်လၢအိၣ်ဒီး အဝဲဒၣ်အ power ယ့ၣ် အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤ အဝဲသ့ၣ်ထၢတၢ်ခိတၢ်သွဲလၢကီၢ်သူလ့ၤအပူၤန့ၣ် အတဘၣ်လိာ်သးလၢ အဝဲဒၣ်ထံဂၤကီၢ်ဂၤဘၣ်. ကဲသိးဒီးလၢခဲခဲ သုးက့ယဲၢ်ဟီၣ်ကဝီၤအပူၤ သုးက့သၢဟီၣ်ကဝီၤအပူၤ သုးက့တၢနာ်က့န့ၣ် အဝဲသ့ၣ်ထၢဒၣ်တၢ်ခိတၢ်သွဲဘၣ်ဃးဒီးလၢစံာ်သ့ၣ်ဂ့ၤ ဃုာ်သ့ၣ်ဂ့ၤ လၢညါခါဃုာ်န့ၣ်တထၢဝဲဒၣ်ဘၣ် ထၢဒၣ်လၢစံာ်လီၤ. ခဲခဲန့ၣ်ထၢဒၣ်လၢဃုာ်, ဃုာ်န့ၣ်ထၢဝဲဒၣ်ဒ်လဲၣ်န့ၣ် လဲၤထိၣ်ဝဲဒၣ်လၢအ့ကၢး တမၤတၢ်လၢ နမၤန့ၢ်ထဲန့ၣ် နဘၣ်ဟ့ၣ်ထဲန့ၣ်လၢၤဘၣ်. နတၢ်လီၢ်လဲၢ်ထဲထဲန့ၣ် နဘၣ်ဟ့ၣ်ထဲထဲန့ၣ်. အတလိၣ်လၢနတၢ်နဖံးနဘုဂ့ၤနဟုဂ့ၤ, အတလိၣ်လၢနဝဲဒၣ် နဟုဂ့ၤဘုဂ့ၤဂ့ၤဘျီဒီး အတလိၣ်လၢနဃုာ်ဂ့ၤဘၣ်. အ့ကၢးပှဲၤန့ၣ်န့ၣ် နကဘၣ်ဟ့ၣ်ပှဲၤန့ၣ်. ဝံၤန့ၣ်ကမျၢၢ်ဖိတဂၤဟ့ၣ်ထီၣ်ဝဲဒၣ်အတၢ်ထံၣ်တခါ, နသုဟဲထၢပှၤလၢအ့ကၢးဖီခိၣ်ဒီး ပမၤအီၣ်ဘုမ့ၢ်တဂ့ၤဘၣ်, အဝဲဒၣ်ပဃုာ်မ့ၢ်တဂ့ၤဘၣ် ဘၣ်မၤကဲလီၤ. ယိၤကီၢ်နာ်က့ပှၤမၤကဲန့ၣ်လီၤတဲဒၣ်, နကီၢ်ဖှီၣ်သံလၢနထံဖိကီၢ်ဖိမးကစၢ်ဂီၢ်မးဃုအီၣ်တဘၣ်ဘၣ်. မၤအီၣ်မးန့ၣ်, ခဲကဲအံၤန့ၣ် လၢကီၢ်ပယီၤတကပၤ ယိၤကီၢ်တကပၤန့ၣ် ထံဒိၣ်လီၤမတၤဒုဒိၣ်လီၤ, ပှၤဖံးအီၣ်မၤအီၣ်တၢ်မးတန့ၢ်ဘၣ်. နကလဲၤထိၣ်နတၢ်ခိတၢ်သွဲအီၤဒ် နဟးထိၣ်သတြီၤလၢထံကီၢ်လၢအိၣ်ဒီး democracy, နဟးထိၣ်သတြီၤထံကီၢ်လၢအိၣ်ဒီးဝဲဒၣ် အဝဲဒၣ်တၢ်ပၢတၢ်ပြးရၢၢ်ကျၢၤ, နကစၢ်မးန့ၣ် ထံကီၢ်မး နကစၢ်တကိးလီၤသးဘၣ် နကိးလီၤသးလၢတၢ်ကရၢကရိ နဟးမၤအီၣ်ဆၣ်လၢနပှၤကလုာ်အမံၤ ဝံၤနကက့ၤဃ့တၢ်ခိတၢ်သွဲလၢနပှၤကလုာ်အကျါ ဒ်သိးဒီးထံကီၢ်တဘ့ၣ်, နကစၢ်မးန့ၣ် နတကိးသးလၢပဒိၣ်ဘၣ်န့ၣ်, နပဒိၣ်မးတအိၣ်ဘၣ်န့ၣ် နက့ၤဃ့တၢ်ခိတၢ်သွဲဝဲန့ၣ်, အဝဲန့ၣ်တရားဝင်ဧါ. မ့ၢ်ဟိးထီၣ်န့ၣ် တဲလီၤတၢ်လၢ social media အဖီခိၣ်န့ၣ် ပှၤသ့လံာ်သ့လဲၢ်ဖိသ့ၣ်တဖၣ်န့ၣ်, ပဝဲဒၣ်တလိၣ်လၢပဘၣ်သ့ နိုင်ငံရေး မး ပတဲဒၣ်ယဲသ့တမ့ၢ်ဘၣ်. တၢ်တဲယဲသိးပတဲသ့ၣ်တဖၣ်အံၤန့ၣ် ပှၤမုၢ်ဆ့ၣ်မုၢ်ဂီၤတၢ်တူၢ်ဘၣ်လီၤ. အတမ့ၢ်လၢပဘၣ်သ့ထီၣ်ဝဲဒၣ် political, ပဘၣ်ဖျိထီၣ်ဝဲဒၣ် PhD, ပဘၣ်ဖျိဝဲဒၣ်မး ပတဲဒၣ်ယဲသ့တမ့ၢ်ဘၣ်. တၢ်တဲလၢပတဲအံၤန့ၣ် သုက့ၤဆိကမိၣ်ဝဲ ပျီပျီဖိ ရှဲရှဲဖိ ယိယိဖိ, တၢ်တဲလၢစကဲမူတဲမုၢ်မဆါတနံၤညါအံၤန့ၣ် အဝဲဒၣ် the voice for the population, the voice လီၤ. ပကဲဒၣ် voice တခါလၢကမျၢၢ်တူၢ်ဘၣ်တၢ်လီၤ. အတလိၣ်လၢပဘၣ်သ့ political ဘၣ်. တၢ်လၢအတကြၢးဘၣ်န့ၣ် ပထံၣ်န့ၣ်ပတဲအဂီၢ်လီၤ. အဝဲအံၤတမ့ၢ်ဒၣ် ပယီၤဟဲအီၤဒီးကမျၢၢ်ဘၣ်ပျံၤ, အဝဲသ့ၣ်ဟဲအီၤဒီးကမျၢၢ်ဘၣ်ပျံၤ, ပယီၤဟဲအီၤဒီးကမျၢၢ်ဘၣ်ခွဲးလီၤန့ၢ်မ့ၤ, အဝဲသ့ၣ်ဟဲအီၤဒီးကမျၢၢ်ဘၣ်ခွဲးလီၤန့ၢ်မ့ၤ. မ့ၢ်လၢသုဃ့တၢ်ခိတၢ်သွဲလၢကမျၢၢ်ဘၣ်ဆီၣ်ထွဲသုန့ၣ် သုဆိကမိၣ်ပၠးစၢ်ကွၢ်. ဝံၤန့ၣ်တနီၤနီၤန့ၣ် ပဝ့ၤမ့ၢ်ပၠးဒံး ခိၣ်နၢ်အဖိအမါတနီၤ, ခိၣ်နၢ်တနီၤ ဒီးပှၤကညီလၢအတဘၣ်ကီဘၣ်ခဲဒ်သိးဒီးလၢ ပှၤကမျၢၢ်လၢအိၣ်လၢတၢ်ကိးပူၤသ့ၣ်တဖၣ်န့ၣ်ဘၣ်န့ၣ် တဲဒၣ်ယဲလဲၣ်. KNU မ့ၢ်တအိၣ်ဘၣ်န့ၣ် သုသံလၢာ်လံ, ဒီးကမျၢၢ်မ့ၢ်တအိၣ်ဘၣ်န့ၣ် KNU လီၤမၢ်ဖးယံာ်လံ. တၢ်လၢ KNU န့ၣ် တၢ်ကရၢကရိအမံၤ, အကမျၢၢ်မ့ၢ်တအိၣ်ဘၣ် တၢ်ကရၢကရိအိၣ်ကသ့ဧါ. နသုဘၣ်က့ၤဆိကမိၣ်က့ၤသု. ကမျၢၢ်အိၣ်ဘၣ်တဂ့ၤ အပှၤသုးဖိကအိၣ်ဧါ. အဃိန့ၣ် ပှၤကညီလၢကမၤလီၤမၢ်ပပှၤကလုာ်လၢမုၢ်မဆါတနံၤညါအံၤန့ၣ် အိၣ်ဒၣ်ပပှၤကညီဖိခိၣ်နၢ်လီၤ. နီၣ်ဂံၢ်တၢ, ကမၤနၢၤအီၣ်ကမျၢၢ် ကမၤနၢၤအီၣ်ကမျၢၢ် ကမၤနၢၤအီၣ်ကမျၢၢ်တုၤလၢကမျၢၢ်သ့ၣ်တဖၣ်န့ၣ်န့ၣ် လီၤသံလီၤဝါဂံၢ်တအိၣ်ဘါတအိၣ် မတၤဒုးတၢ်တနီတမံၤလီၤလီၤန့ၣ် တုာ်ပၠးဝဲဒၣ်မ့ၢ်တန့ၢ်ဘၣ်မုၢ်တနံၤန့ၣ် အဝဲသ့ၣ်ကဆါလီၤအီၣ်က့ၤဝဲလၢပယီၤစုပူၤလီၤ. အဝဲန့ၣ် အဝဲသ့ၣ်တၢ်မုၢ်လၢ်ကွၢ်စိ လၢဖါတံၢ်ကိးဘီတၢ်ဂ့ၢ်နာ်က့လၢသုးက့လွံၢ်န့ၣ် ယတဲချုးလီၤလီၤ. ပှၤလဲၤဖီၣ်န့ၢ်အီၤ တၢ်ကမၣ်တအိၣ်နီတမံၤမံၤဘၣ်. ပှၤလဲၤပၢန့ၢ်အီၤလၢဆ့တိပူၤ ဝံၤလီၤဒ်န့ၣ်န့ၣ် ပှၤမၢပှၤအိၣ် ပှၤမၢ ပှၤလဲၤ ပှၤအိၣ်ခိးတၢ်ဖိခံဂၤန့ၣ် လဲၤထုးထီၣ်ကွံာ်အီၤလၢဆ့တိပူၤလီၤဒ်န့ၣ်ဒီးတီၢ်သံကွံာ်ဝဲဒၣ်န့ၣ် ယထံၣ် KIC တၢ်ကစီၣ်လီၤဘၣ်. ယိၤကီၢ်န့ၣ် ပှၤမၤအီၣ်စ့ၤအီၣ်ဃုာ်န့ၣ် ယိၤပဒိၣ်ဟ့ၣ်ဝဲဒၣ် အကျိၣ်အစ့ လၢကမၤအီၣ်ဝဲဒၣ်အဂီၢ်, ဝံၤန့ၣ် ပှၤဟ့ၣ်ဝဲတၢ်ခိတၢ်သွဲ မ့ၢ်လၢကီၢ်သူလ့ၤခီဒ်န့ၣ်န့ၣ် ဘၣ်သးလဲၤထိၣ်အီၣ်ဝဲဒၣ်တၢ်ခိတၢ်သွဲလၢအ့ၣ်ကၢးအဖီခိၣ်ယဲသိးယိၤကီၢ်, အလဲၤဟ့ၣ်လီၤကမျၢၢ်မတၤဒ်လဲၣ်, အအံၤအယ့နံၤ မၤဝံၤန့ၣ်ဟ့ၣ်ယၤ အခိအသွဲထဲန့ၣ်ထဲန့ၣ် အိၣ်ဧါ, တအိၣ်ဘၣ်, ကလဲၤအီၣ်ယုၢ်တံၢ်အီၣ်သးဒီလီၤတၢ်လီၤ. တၢ်လၢထံဖိကီၢ်ဖိန့ၣ် နလဲၤပၢအီၤကဲကဲန့ၣ်န့ၣ် အဝဲကလဲၤအဲၣ်ကကွံနၤဖဲလဲၣ်. နမ့ၢ်လဲၤလီၤလၢအမဲာ်ညါဒီး တၢ်နသူပာ်လၢသူကျိသူဝး, သူလၢသူ ဂိၤ သူဂိၤ သူမတၤဒ်လဲၣ် အ power ဒီး နသုလဲၤဝါလီၤဘျီဒီး သုးခိၣ်ဆံၣ်နီၤမတၤဒ် ပှၤဘၣ်ဒိးအီၣ်နသုတၢ်, သုက့ၤတလၢပှၤမုၢ်ပှၢ်ဆိၣ်သု အဘၣ်လီၤ. အဝဲန့ၣ်ပှၤကိးဒၣ် no respect, no power. အိၣ်ဒီးတၢ်လၢ သုကိးသ့ၣ်ခါတဒူၣ်န့ၣ် နသု power တဒူၣ်န့ၣ်လီၤ ကမျၢၢ်ပျံၤသုနဟါ, သုလီၢ်ခံန့ၣ် မတၤမးတပာ်ကဲသုဘၣ်. ပှၤကိးသုလၢထွံၣ် ပှၤကိးသုလၢထီ ပှၤကိးသုလၢတလံၤဆါ အဘၣ်လဲၣ်. ခိၣ်နၢ်တဒူၣ်တထၢလၢကမျၢၢ်မ့ၢ်တနာ်အီၤလၢၤဘၣ်ဘျီဒ်န့ၣ်န့ၣ်, နသု fail လၢနသုတၢ်ပၢတၢ်ပြးလံန့ၣ် သုကမျၢၢ်န့ၣ် အကဘၣ်အိၣ်ယဲယဲအံၤလီၤ. သုကမျၢၢ်ဖှီၣ်သံယာ်ဂီၤန့ၣ်လၢမနုၤဃိလီၤ, လၢသုဃိလီၤ. သုတကျၢၤထီၣ်ဒိၣ်ကမျၢၢ်, သုသ့ၣ်ညါလၢသုကက့ၤထီၣ်ဒိၣ်သုဖိ သုမါဖိသၣ်, သုက့ၤသူၣ်ထီၣ်သုဟံၣ်လၢယိၤကီၢ်ပူၤ, အအံၤသုးက့လွံၢ် သုးက့ခိၣ် သုးခိၣ်ဖိလ့တ့ထီၣ်ဟံၣ်ဖးဒိၣ်ယံၤတဖျၢၣ်, အကလီၢ် 30 လံတဝံၤဒံးဘၣ်. ကဲသုးက့ခိၣ်လီၤ တမၤစံးဘှါယဲနီတမံၤမံၤဘၣ်, သူၣ်ထီၣ်ဟံၣ်သူၣ်ထီၣ်ဒိၣ် သူၣ်ထီၣ်ဟံၣ်သူၣ်ထီၣ် အဝဲဒၣ်အဟံၣ်အဒိၣ်အထီဒူၣ်န့ၣ် လဲၤန့ၢ်စ့ပလီၢ်, မ့တမ့ၢ်တၢ်ပၢၢ်ဆၢအစ့ဘၣ်. မ့ၢ်အိၣ်ကီၢ်အမဲရကၤပှၤလဲၤစံးအီၤ, စ့အကလီၢ် 30, စ့အကလီၢ် 30 န့ၣ် လဲၤန့ၢ်ဖဲလဲၣ် နတမၤတၢ်မၤဘၣ်. အကလဲၤ prove ဝဲဒၣ်ပလီၢ် ပှၤကညီတနီၤမ့ၢ်တဲလၢအခိၣ်အနၢ်အီၣ်ယုၢ်အီၣ်တံၢ်အီၣ်ယုၢ်တံၢ်အီၣ်သးဒီတၢ်ကနၣ်တမုာ်ဘၣ်. ပှၤတတဲကိးဂၤဒဲးဘၣ်. လၢဟ့ၣ်လီၤအသး မိၢ်မိၢ်နီၢ်နီၢ်တဒူၣ်န့ၣ်ခီဒ်န့ၣ် အန့ၢ်အီၣ်ဘၣ်မတၤဒ်လဲၣ်. အမါဟံၣ်မးန့ၣ် ဖုဒါတပှဲၤဘၣ်. ဟံၣ်ခိၣ်န့ၣ်ဖျိလၢာ်လံ, အဖိတထီၣ်ဘၣ်ကၠိဘၣ်. ဝၤန့ၣ်အိၣ်လၢတၢ်မဲာ်ညါ, မါန့ၣ်ဘၣ်စံၣ်ကဘီယူၤလၢဖိတပုၢ် သ့ၣ်ညါ, တနီၤနီၤန့ၣ် အဖိခွါန့ၣ်အိၣ်လၢတၢ်မဲာ်ညါ, အပၢ်န့ၣ်ဘၣ်လဲၤဖီမ့ၤ, အမိၢ်န့ၣ်သးပှၢ်ဆိးက့, နပၢ်, မတၤလဲၤကွၢ်အီၤလဲၣ်, ပှၤတကွၢ်နီတဂၤဘၣ်. အအံၤ တၢ်လီၢ်ကဲ တၢ်လီၢ်ဒ်အံၤတကလုာ်န့ၣ် နကလဲၤထၢဝဲဒၣ် ကါခိစကဲးခိလၢကျဲမနုၤဒ်တဘိလဲၣ်. ဟါ, ကျဲအိၣ်ကကဲအံၤန့ၣ် နလဲၤထၢနကါ ကါခိစကဲးခိန့ၣ် အတယါဝံၤဧါ. တၢ်လၢပှၤထၢကါခိစကဲးခိန့ၣ် ပှၤတ့ထီၣ်ဝဲဒၣ်ကျဲ နထၢကါခိစကဲးခိ ပှၤဘၣ်တ့ထီၣ်ကျဲ. တၢ်လၢကါခိစကဲးခိန့ၣ်မး ပှၤဟ့ၣ်ဝဲဒၣ်ကါကျဲပှ့ၤ နဝါ, ယအဲၣ်ဒိးတဲသု အဝဲဒၣ် ကမျၢၢ်ကိးဂၤဒဲးလၢထံလီၢ်ကီၢ်ပူၤန့ၣ် သုဟ့ၣ်ကါခိစကဲးခိမ့ၢ်ဧါ, သုဘၣ်နီၣ်ကါလၢကါကျဲယဲမ့ၢ်ဧါ, အခီပညီန့ၣ် ပှၤ scam သုလီၤ, ပှၤလံၣ်အီၣ်လီသုလီၤ. သုဟဲလၢထံဂၤကီၢ်ဂၤအံၤ, နသုဟ့ၣ်ကါခိစကဲးခိန့ၣ် သုတဘၣ်လိၣ်ဟး နီၣ်ကါစကဲးလၢကါကျဲသုဘၣ်ယိ, ကါအီၤဒီးနဘၣ်ဆီၣ်, စကဲးအီၤဒီးနဘၣ်ဆီၣ်, နဟ့ၣ်ကါခိစကဲးခိလၢတၢ်ဂ့ၢ်မတၤဒုလီၤ. ဟါ, ဆိကမိၣ်ပျးစါ. အိၣ်ခိးဖါတံၢ်ကိးဘီတၢ်ဂ့ၢ်ဂၤန့ၣ်တဝံၤဒံးဘၣ်. ဖဲဖါတံၢ်ကိးဘီတၢ်ဂ့ၢ်န့ၣ် ပှၤသုးဖိခံဂၤလဲၤထုးထီၣ်လၢဆံးတိပူၤန့ၣ် တီၢ်သံကွံာ်ဝဲ, တီၢ်သံကွံာ်ဝဲဒၣ်ဝံၤဘျီဒ်န့ၣ်န့ၣ် တဲဂ့ၤဝဲကဲလီၤ. တဲလၢပှၤခံဂၤန့ၣ် မဲာ်ဟ့ၣ်အဃိသတးန့ၣ် တဲဝဲဒၣ် အတီၢ်သံဘၣ်ညီ, ဒီးန KNU အပူၤန့ၣ် ကယဲၢ်မ့ၢ် ပှၤအိၣ်ခိးဆိးဖိ, ပှၤအိၣ်ခိးဂၢၤကီၢ်ပၢၤကီၢ်တဒူၣ်န့ၣ်န့ၣ် အတီၢ်သံဘၣ်ညီန့ၣ် အမဲာ်ဟ့ၣ်လဲၤလဲၤလၢ်. အအံၤပှၤညီလၢပှၤတီၢ်သံတဒူၣ်အံၤန့ၣ် ပှၤထံၣ်န့ၢ်ဂ့ၢ်ဝီဘၣ်. မ့မ့ၢ်ပှၤတီၢ်သံဖါတံၢ်ကိးဘီခံဂၤန့ၣ် ပှၤဟံးဝဲတဂၤ ဟံးဝဲတဂၤန့ၣ် လဲၤပာ်လၢလီၢ်ခၢၣ်သးန့ၣ် လၢစဲးဆိးန့ၣ် တဲဒၣ်ကဘၣ်အိၣ်တနံၣ်ဧါ. အန့ၣ်ပှၤတဂၤန့ၣ် တီၢ်ဆံး တီၢ်တုၤလဲၣ်တတုၤလဲၣ်ဒုး အတလီၤတံၢ်နီၢ်ဆိဒံးဘၣ်ကီ နဝၤ သးဟ့လၢသုးခိၣ်အဲၣ်ခွံ လဲၤတီၢ်သံလၢကမျၢၢ် ဆိကမိၣ်ပျးစၢ်ဝဲ အအံၤကါကျဲအံၤ ကျဲကဲအံၤလၢကီၢ်သူလ့ၤအပူၤန့ၣ် နသုးခိၣ်သုးနၢ်ထၢသုကါခိစကဲးခိ အဘၣ်လိာ်သး သုဆိကမိၣ်ပျးစၢ်ဝဲ ဝံၤန့ၣ် ခဲခဲအံၤန့ၣ် ပှၤဘၣ်ဟ့ၣ်ဘၣ်လၢကျီၢ်ခိလၢ မဲာ်တဲးလဲးခိဒံး မ့ၢ်သ့မ့ၢ်ဘၣ်ဒီး လဲၤအီၣ်လၢာ်ဝံၤကမျၢၢ်တဒူၣ်န့ၣ်ခဲလၢာ်န့ၣ် ဘီလ့ဘၣ်ဃ့အခိ ပှၤဟဲကးယၤ ပှၤကညီအခိမးအိၣ်ဧါ အိၣ် ပှၤကညီအခိအိၣ် လၢကီၢ်သူလ့ၤအပူၤန့ၣ် အိၣ်ကဲလဲၣ်သုသ့ၣ်ညါ အိၣ်ကဲအံၤ နဖိမ့ၢ်အိၣ်လၢမလ့ၡါန့ၣ် တနံၣ်န့ၣ် နဘၣ်ဟ့ၣ်ထဲန့ၣ်ထဲန့ၣ်ဒံး, ခီဖျိလၢနဖိအိၣ်လၢမလ့ၡါ နိုင်ငံခြား, နဖိလၢဘီကီးမ့ၢ်ဧါ, နဖိလၢဘီကီး နဘၣ်ဟ့ၣ်ဒံးထဲန့ၣ်ထဲန့ၣ်န့ၣ် ဝဲန့ၣ်လူၤခိ လူၤလၢအခိရှိတယ်, ကါလၢအခိရှိတယ်, ဘၣ်လဲၣ်, လဲၤလၢအခိရှိတယ်, အကိးလၢအခိရှိန့ၣ်ဒီး မလ့မယါဆ့ဆ့လိကၢ်လီၤမး အခိရှိအိၣ်မး စောင့်နေ, ဒီတပ်မဟာ 2 မှာ ရှိတယ်, မင်္ဂလာဆောင်မယ်ဆိုရင် အခွန်သွားပေးပြီးမှ ဆောင်လို့ရတာ, ဒါလည်း ဟို လိတဲ့အခွန်ပဲ ပှၤတဒူၣ်န့ၣ်မး, နမ့ၢ်တဲလၢမၤန့ၢ်သုတၢ်လၢသုပှၤကလုာ်အဂီၢ်, ဒီသဒၢသုပှၤကလုာ်န့ၣ် ကနၣ်ဝဲတမုာ်ဘၣ်. နဝၤ, အဝဲသ့ၣ်မၤဝဲဒၣ်တခါအံၤန့ၣ် မၤသံအပှၤကလုာ်တတီလဲၣ်. တၢ်ခိတၢ်သွဲနဃ့တဘၢဘၢအံၤ နထံနကီၢ်မးတအိၣ်ဒံးဘၣ်. နမၤတကျၢၤပြၢ, နသ့ၣ်ညါလၢပယီၤသုးမီၤစိရိၤပၢပြးဒၣ်တဘၣ်ဘၣ်. အဃိန့ၣ် နထီဒါအီၤလၢနကမၤဘၣ်ထီၣ်တၢ်ပၢတၢ်ပြးလၢနပှၤကညီဖိအကျါ, နက့ၤပၢတၢ်နးနမးပယီၤဒံး, နဒုးပယီၤနာ်က့အဘျုးကိးဧါ, နဆိကမိၣ်ပျးစၢ်. ဝဲလၢလီၢ်စဲခဲ ပတဲလၢ ပြည်သူအတွက်ပဲနော်. စကဲမူန့ၣ် တတ်တယ်ဆိုရင် ပြန်လာခဲ့၊ ပြန်လာစရာလည်း မလိုဘူးနော်။ ကနၣ်မ့ၢ်တမုာ်ဘၣ်န့ၣ် ဟးထီၣ်, မ့ၢ်ဧါ, စကဲမူတဲတၢ်ခါအံၤ ယကနၣ်တမုာ်ဘၣ်, ယုၢ်တံၢ်သးဒီလၢာ်တဂ့ၤ သုဟးထီၣ်ဝံၤလီၤ. စကဲမူတဲတၢ်ခါအံၤ ယကနၣ်တမုာ်ဘၣ်, ဘၣ်ဆၣ်သနာ်က့ ယအီၣ်တဘျဲဒံးဘၣ် ယကဘၣ်ကဲဒ်အံၤဒီး နဘၣ်ဆဲးကနၣ်ဝဲဒၣ်န့ၣ်, အအံၤ, ကါကျဲယဲအံၤ နကလဲၤဟ့ၣ်အခိယဲလီၤ. ကါကျဲယဲ နလဲၤဟ့ၣ်အခိ, အီၣ်ကဘျံးအီၣ်ကဘျၣ်တၢ်န့ၣ် ယတဲနၤဘၣ်. အီၣ်ယုၢ်တံၢ်အီၣ်သးဒီလီၤဝဲဒၣ် မုၣ်ကမဲဖိဃဲအကျိၣ်အစ့တဒူၣ်န့ၣ်, တနီၤနီၤန့ၣ် တမ့ၢ်လၢအီၣ်မ့ၤ, ယတဲနၤ သုးက့ယဲၢ်လူ ပှၤဒွဲၣ်အူအသဝီသ့ၣ်တကပၤ သုးက့ယဲၢ်လၢသုးက့သၢဘၢၣ်စၢၤနီၤ, သုးက့သၢလၢသုးက့တၢဘၢၣ်စၢၤ, သဝီတဒူၣ်န့ၣ် နးထဲလဲၣ်န့ၣ် ဘၣ်အီၣ်ချံတံၢ်လီၤ. တအီၣ်ဘၣ်မ့ၤဘၣ်. ဆိကမိၣ်စးမး. အအံၤပှၤမ့ၢ်တဲလၢအဝဲသ့ၣ်ခူၣ်ထူခူၣ်လွဲခူၣ်မတၤဒုန့ၣ် တဲလၢဘၣ်ခူၣ်ဝဲ, ပမ့ၢ်တခူၣ်ဘၣ်ပှၤဟဲခူၣ်, ခူၣ်ခိ, ကဲဘျုးလၢပှၤကလုာ်အဂီၢ်ဧါ, ခူၣ်တုၤလၢဒံၣ်ချံလီၤ တဘၣ်နီတမံၤမံၤဘၣ်. ကဲဘျုးလၢသုးမုၢ်သံၣ်ဘိတၢ်လဲၤထီၣ်လဲၤထီအဂီၢ်ဧါ, ခူၣ်ဂီၤ တုၤလၢစုတိာ်ခီၣ်ကၢ် ကဲဘျုးလၢထံကီၢ်တၢ်လဲၤထီၣ်လဲၤထီလၢကၠိလၢကီၢ်လၢတၢ်ဆါဟံၣ် လၢအဝဲဒၣ် education တကပၤ health တကပၤ, ခူၣ်တုၤလၢသုမဲာ်ဖျိးထီၣ်န့ၣ် မတၤမးတဲသုဘၣ်. ဝဲအံၤပှၤမၤတၢ်ဖိသ့ၣ်တဖၣ်န့ၣ်န့ၣ် အိၣ်ကနဲၣ်လၢခိၣ်နၢ်လီၤ. ဝံၤန့ၣ်တရိး, ဝံၤန့ၣ်အဝဲဒၣ်ဟုယိၤဒိၣ်, ပှၤကမျၢၢ်မးတလဲၤမၤဘၣ်န့ၣ်, ကမျၢၢ်ကလဲၤဒိၣ်ထီၣ်ထီထီၣ်ကဲလီၤ. ဟါ လၢသုးက့ယဲၢ်မုၢ်တြီၤတကပၤန့ၣ် ကၠိအါဖျၢၣ်က့ၤအိးထီၣ်တဘူၣ်ဘၣ် ခီဖျိလၢပယီၤသုးမီၤစိရိၤကဘီယူၤဟဲတၢၤလီၤတၢ်, မ့ၢ်ဧါ, အဘၣ်နီတမံၤမံၤဘၣ်, မ့ၢ်, ပယီၤသုးမီၤစိရိၤဟဲစၢၤလီၤတၢ်, ကၠိန့ၣ်ဖှံးထီၣ်တဘူၣ်ဘၣ်. မ့မ့ၢ်လၢစံးဘှါယ့ ယိၤတရိး ပှၤကညီခိၣ်နၢ်မၤသကိးတဒူၣ်ဟီဒုး, နသုဟံးန့ၢ်တၢ်ဘံၣ်တၢ်ဘၢန့ၣ်မး သုပှၤကလုာ်အတၢ်ဘံၣ်တၢ်ဘၢလၢပှၤကညီအသးသမူသုဟံးတန့ၢ်ဘၣ်န့ၣ်, တၢ်တခါန့ၣ်န့ၣ်, မ့ၢ်ပှၤမ့ၢ်သံကွၢ်သုန့ၣ် သုစံးဆၢကဘၣ်က့ဧါ. ဟါ ကမျၢၢ်ထံဖိကီၢ်ဖိထံၣ်မှံဟးဖျိး ကဘီယူၤဟဲတၢၤလီၤတၢ်သံကိးနံၤဒဲး ကၠိအီၤဒီးထီၣ်တန့ၢ်လၢၤဘၣ် ခီဖျိလၢကဘီယူၤဟဲ, လၢစံးဘှါယ့တဒူၣ်အံၤဟီဒုန့ၣ်န့ၣ်, ဘၣ်မနုၤအဃိသးလၢတၢ်ဘံၣ်တၢ်ဘၢန့ၣ်လဲၣ်. တၢ်လီၢ်တတီၤဃီလီၤ. ပၣ်ဃုာ်လၢပယီၤသုးမီၤစိရိၤအယ့နံၤမူဧါ. မ့တမ့ၢ်ဘၣ်ခီဒုန့ၣ် အဘၣ်မတၤဒုအဃိသးလၢ သုးက့ယဲၢ်အပူၤလီၤ တၢ်လီၢ်တတီၤဃီလီၤ ကၠိအီၤတန့ၢ်ဘၣ်, စံးဘှါယ့တဒူၣ်ဃီဒုန့ၣ်, ပှၤမၤန့ၢ်ကိးနံၤဒဲးလီၤန့ၣ် တၢ်ဂ့ၢ်မတၤဒုလဲၣ်. နသုက့ၤဒုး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 တၢ်ဒီး သုကဘၣ်လဲၤလီၤတုၤလၢနဲၣ်ပံၤဒီး, သုဒုးဒုးဒုးဒၣ် သုက့ၤထီၣ်ဒၣ်လၢဃိၣ်လိာ်ကျိနံၤ, သုက့ၤထီၣ်ဒၣ်လၢသူမှဲကျိကၢခိၣ်, က့ၤကဒါလၢယိၤကီၢ်အပူၤလီၤဒုန့ၣ်, အတဃၣ်ညါအံၤ နသုပှၤကလုာ်တဒူၣ်လၢအစံၣ်န့ၣ်, အက့ၤမံဘၣ်လၢဟံၣ်အဃီဒံးဧါ. တဃၣ်ညါအံၤ ပှၤကညီကီၢ်တန့ၢ်လၢၤဘၣ်ယၤ, ခိၣ်နၢ်မၤဖှီၣ်မၤနးထံဖိကီၢ်ဖိတဘၢၣ်ဘၢၣ်န့ၣ် လီၤပျံၤန့ၢ်မီၤစိရိၤဒံး, ကမျၢၢ်အါဒံအါဂၤ ကမျၢၢ်လၢမုၢ်မဆါတနံၤညါအံၤ လၢကီၢ်ပူၤတကပၤ, လၢတူၢ်ဘၣ်တၢ်နးတၢ်ဖှီၣ်တကပၤ, အိၣ်ဘၣ်လၢအါထီၣ်ကီၢ်ပူၤတဘူၣ်ဘၣ်တကပၤန့ၣ်န့ၣ်, အတဲဝဲဒၣ်ယဲလဲၣ်. အသးလၢတၢ်ဒုးတၢ်ယၤလၢာ်လံ, တလိၣ်ဒုးလၢၤဘၣ် တဲပၠးဝဲဒၣ်, ဒုးနာ်က့တမ့ၢ်အဘျုးအိၣ်ဘၣ်, တၢ်တမ့ၢ်လၢထံၣ်တၢ်လဲၤထီၣ်လဲၤထီဘၣ်, ကမျၢၢ်တဒူၣ်ကမျၢၢ်မးတုၤလၢ တလီၢ်ကီၢ်က့ၤတၢ်နီတမံၤလၢၤဘၣ် give up everything န့ၣ် နဘၣ်သ့ၣ်ညါ, ကမျၢၢ်တၢ်တူၢ်ဘၣ်ဝဲန့ၣ် တမ့ၢ်တၢ်တူၢ်ဘၣ်ကလီကလးဘၣ်. အအံၤ မုၢ်တြီၤလီၤ. တၢ်လီၢ်တလီၢ်အံၤန့ၣ် ပှၤမၤဝဲဒၣ်မတၤလဲၣ်န့ၣ် အိၣ်ဝဲဒၣ် ပယီၤ ယိၤဒိၣ် တရိး လၢပှၤကညီ ဖဲအိၣ်တနံၤယနၢ်ဟူဝဲဒၣ်လၢ KWO ဘၣ်ဃးဒီးလၢ အဝဲဒၣ်ကီၢ်သူလ့ၤမုၢ်နံၤ KWO ကရၢခိၣ်တဲလီၤဝဲဒၣ်လၢ ဒ်သိးဒီးလၢ တရူးသ့ၣ်တဖၣ်တနုာ်လီၤ ဒိၣ်စိလၢပဝဲဒၣ်ပှ့ၤကညီကၢၢ်ပူၤဘၣ်န့ၣ် ပကဘၣ်တြီတဒၢဝဲဒၣ်ဒုဒု, ဒီးပတအဲၣ်ဒိးပျဲနုာ်ဝဲဒၣ်တရူးလၢ ပဝဲဒၣ်ကညီကီၢ် အတဲတဂ့ၤ, အဝဲအပှၤကညီကီၢ်ပူၤန့ၣ် တရူးပှဲၤလံ, တရူးဒိၣ်စိဖးယံာ်လံ, သုးက့ဃုမးန့ၣ် တရူးအကၠိအိၣ်လံ, ပှၤမၤလိတရူးကျိာ်ဃဲဃဲလံ အဘၣ်လဲၣ်, ပှၤမၤတၢ်ဒၣ်တရူး စားသောက်ဆိုင်, တရူး hotel, တရူးအတၢ်ဖံးအီၣ်မၤအီၣ်လီၢ် business သ့ၣ်တဖၣ်န့ၣ် ပှၤတဲတရူးကဘၣ်ဘၣ်. အဃိသတးန့ၣ် လၢဃိသၢဖျၢၣ်န့ၣ် တရူးကၠိအိၣ်တစးဖျၢၣ်လံဘၣ်. ပှၤမၤလိတရူးကျိာ်လံနီၤ. အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤန့ၣ် အဝဲသ့ၣ်မၤတၢ်ဝဲန့ၣ် အဝဲသ့ၣ်က့ၤတြီ အဝဲသ့ၣ်က့ၤပာ်ဖျါလၢ social media အဖီခိၣ်လၢတြီဝဲတၢ်ဝဲန့ၣ်လီၤ. အအံၤန့ၣ်မၤဝဲဒၣ်ယဲလဲၣ်, တဲဒၣ်လၢ ကဲသိးတရူးတဒိၣ်စိလၢပဝဲဒၣ်ပှၤကညီကီၢ်ပူၤန့ၣ် ပဝဲဒၣ် ပတပျဲနုာ်တရူးဘၣ် တဲဝဲဒၣ်, နတပျဲနုာ်တရူးယဲလဲၣ် နတရူးပှဲၤပှဲၤလီၤ, နကီၢ်ပူၤန့ၣ်, သုးက့ယဲၢ်တဘ့ၣ်န့ၣ် တရူးလဲၤတ့ထီၣ်ဒဲတတိၢ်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 လဲၤမၤထူ နလဲၤကွၢ်ပှၤကညီဖိတမၤထူနီတဂၤဘၣ် တရူးလဲၤလဲၤလီၤ. အဃိန့ၣ် ပမ့ၢ်ဘၣ်တဲကဒါက့ၤ ပဝဲဒၣ်ပှၤကညီခိၣ်နၢ်သ့ၣ်တဖၣ်အံၤန့ၣ် အတဲတမံၤမၤတမံၤလီၤ. သုမ့ၢ်နာ်အီၤတဂၤသုဘျုးလီၤ. အဝဲဒၣ်သရၣ်မုၣ်နီၢ်ကညီဖီတဲဒၣ် တရူးဟဲလီၤဒုးပဒၣ်ဘၣ်, နလဲၤကွၢ်ဝဲသုးက့နွံတဘ့ၣ်န့ၣ် တရူးလဲၤလဲၤလီၤ. ဝံၤန့ၣ် ပှၤတ့ထီၣ်ဝဲဒၣ်တၢ်သူၣ်ထီၣ်လၢအသီသ့ၣ်တဖၣ်န့ၣ်န့ၣ် KNU ခိၣ်နၢ်မ့ၢ်တပၣ်ဃုာ်လၢအကျါဘၣ်န့ၣ် တ့ဝဲကသ့ဧါ. အအံၤခဲခဲန့ၣ် မၤအါထီၣ်ဒၣ် တၢ်ခူၣ်ထူလီၢ်လၢသီတခါ လၢသုးက့နွံန့ၣ် လၢသုးက့နွံတၢ်ခူၣ်ထူလီၢ်တခါန့ၣ် ခီဒုန့ၣ်န့ၣ် ဘိၣ်ခ့လ့ဟ့ၣ်ဝဲဒၣ်အခွဲး ဖဲလဲၣ် တရူးဟဲလီၤတန့ၢ်ဘၣ်မး, တရူးကၠိတုၤလၢနကစၢ်ကီၢ်ပူၤဒံး တရူးဟဲလီၤတန့ၢ်ယဲလဲၣ်. တုၤလၢတရူးမ့ၢ်ဟဲအိးထီၣ်ကၠိလၢနကီၢ်ပူၤန့ၣ်န့ၣ် တရူးအဝဲထံဖိကီၢ်ဖိမ့ၢ်တဟဲပြံပာ်ဒံးဘၣ်န့ၣ် ပှၤကဘၣ်လိၣ်အိးထီၣ်ဧါ. တမ့ၢ်ဧါ. ခဲခဲအံၤန့ၣ် အဝဲသ့ၣ်တနီၤနီၤန့ၣ် target ဝဲဒၣ် KTLA, ပာ်ဝဲဒၣ်လၢအဒုၣ်ဒါ, တဲဟးဂီၤဒၣ်လၢထံချၢကီၢ်ချၢ, တဲပျံၤတဲဖုးဝဲဒၣ်လၢပှၤကညီလၢ အဝဲဒၣ်ဆီၣ်ထွဲဒၣ်လၢထံချၢကီၢ်ချၢသ့ၣ်တဖၣ်လၢကလဲၤတီၣ်ထီၣ်ဝဲဒၣ်လၢပဒိၣ်ဝဲမ့ၢ်ကမၤဝဲဒၣ်ယဲန့ၣ် အမ့ၢ်မတၤဒုမတၤဒု, ကဲသိးဒီးလၢအတၢ်ကပျံၤတၢ်ကဖုးဒၣ်န့ၣ် မၤဝဲဒၣ်တဲဝဲဒၣ်မျိုးမျိုး, ပျၢ်လီၤလၢအတၢ်အီၣ်သ့းအသ့းကစၢ်တဒူၣ်န့ၣ် ပမ့ၢ်ဘၣ်ကွၢ်က့ၤမုၢ်မဆါတနံၤညါအံၤ တၢ်လၢ KNU target ဝဲဒၣ်န့ၣ် target ဝဲဒၣ် KTLA ဒိၣ်နမးဒံးပယီၤသုးမီၤစိရိၤန့ၣ်, လၢလၢန့ၣ် ဖံဖုမ့ၢ်အီၤလဲၤလၢတရူးကီၢ်တရူးသ့ၣ်မးပျုၢ်အီၤလၢအဝဲကဲ president လံ. ဖဲဖဲန့ၣ် အယဲၢ်ပူၤန့ၣ် တရူးန့ၣ် အိၣ်ဒီးအဝဲဒၣ်အ power လၢ ထံကီၢ် Asian ကီၢ်ပူၤန့ၣ် တရူးန့ၣ်အ power ဒိၣ်ကတၢၢ်လီၤ. တရူးန့ၣ် အမ့ၢ်ထီၣ်ခးလံဘျီဒုန့ၣ်န့ၣ် ထံဂၤကီၢ်ဂၤနာ်က့ မ့ၢ်ဘၣ်ဒိးသန့ၤသးလီၤန့ၣ် ထံဂၤကီၢ်ဂၤကဘၣ်တူၢ်လိာ်ဒီးလီၤ. ဝံၤန့ၣ် အူမ့ၢ်အီၤလဲၤသးမဒါလီၤ. အအံၤခဲခဲအံၤန့ၣ် မင်းအောင်လှိုင် စကစ ယိၤ လၢတရူး လဲၤအိးထီၣ်ယိၤလၢမဲၢ်စီးပူၤန့ၣ် လၢက target ဝဲဒၣ်ပှၤမၤတီၤလးယ့ဖိသ့ၣ်တဖၣ်လၢ မၤဟးဂီၤလၢထံလီၢ်အဝဲဒၣ်ကီၢ်ပယီၤန့ၣ် အန့ၣ်တထၢန့ၣ်မးန့ၣ် ပဝဲဒၣ်ကညီဒီတကလုာ်စၢဖှိၣ်ကရၢန့ၣ် တအိးထီၣ်အမဲာ်သၣ်ချံလၢ အကမၤဃူမၤဖိးအဒံၣ်အဖိဒံးဘၣ်. မၤလၢကစၢ်ကျိာ်လီၤ. ကဘၣ်မၤနၢၤကမျၢၢ်ထံဖိကီၢ်ဖိ ကဘၣ်ဟးဟံးတၢ်ခိတၢ်သွဲလၢတယါတဝ့ၤမး, ဝံၤလီၤဒ်န့ၣ် မၤပျံၤမၤဖုးကမျၢၢ်တီၢ်သံကမျၢၢ် ဝဲသ့ၣ်တၢ်အိၣ်မူ ပမ့ၢ်ဘၣ်တဲပှၤသ့ၣ်တဖၣ်န့ၣ် မၤအိၣ် NGO က့, တ တၢ်လၢ NUG က့န့ၣ် နမ့ၢ်ကိးသးလၢထံကီၢ်ပဒိၣ်န့ၣ် နတန့ၢ်ဘၣ် NUG ဘၣ်, နကဘၣ်ကိးလီၤသးလၢတၢ်ကရၢကရိမး NGO သ့ၣ်တဖၣ်န့ၣ် မၤစၢၤနၤကသ့. NGO ဒ်ပတတဲလၢတကဲဘျုးကဲဖှိၣ်လၢပှၤကညီဖိအဂီၢ်ဘၣ်ဒ်တမ့ၢ်ဘၣ်, ကဲဘျုး အဘၣ်မတၤဒ်အဃိသတးလဲၣ်န့ၣ် အဝဲဒၣ် အမၤစၢၤဘၣ်ပပှၤဘၣ်ကီဘၣ်ခဲဒီဒူၣ်ညါ ဘၣ်ဆၣ်သနာ်က့လၢ နိုင်ငံရေး ထံရူၢ်ကီၢ်သဲးတကပၤန့ၣ် အဝဲ ပကတဲလဲၣ် NGO မ့ၢ်အိၣ်သၢပျၢၤတဘိယူၢ်ဃီန့ၣ် ပပှၤကညီဖိန့ၣ် အပူၤဖျဲးအီၤလၢကုၢ်အလီၢ်တန့ၢ်လၢၤဘၣ်. အဝဲန့ၣ်အမှန်တရားလီၤ. ယတလံၣ်သုဘၣ်. ခဲကနံၣ်အံၤန့ၣ် ပယီၤန့ၣ်ဟးဘၣ်လၢထံဂၤကီၢ်ဂၤလၢလံ. လၢန့ၣ် PDF ချက်ချင်းပြန်တိုက်ကြတယ်။ ဒီနေ့ကတော့ PDF အလင်းဝင်တယ်။ အယောက် 600 အလင်းဝင်တယ်။ 1988 ကတည်းကလည်း ဒီလိုပဲ။ အလင်းဝင် အလင်းဝင် အလင်းဝင်ပြီးတော့လည်း ဗမာချင်းပြန်တိုက်ကြတဲ့အချိန်ဆိုရင် ငါတို့တိုင်းရင်းသားပဲကျန်ခဲ့တယ်။ ဒီအခုလည်း ဒီလိုပဲ။ ဘၣ်ဆၣ်သနာ်က့န့ၣ် ပှၤကညီလၢအသူၣ်က့ၣ်သးကါဝဲဒၣ် အပှၤကလုာ်န့ၣ် အိၣ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢန့ၣ်လီၤ. ကိးလီၤသးလၢစၢဖှိၣ်ကရၢတစၢဖှိၣ်တၢ်နီတမံၤမံၤဘၣ်. မၤလီၤဖးအါထီၣ်တၢ်မး မၤလီၤဖးအါထီၣ်တၢ် KNA န့ၣ်က့ၤစၢဖှိၣ်ဝဲတန့ၢ်ဘၣ်, BGF စၢဖှိၣ်ဝဲတန့ၢ်ဘၣ်, PC စၢဖှိၣ်ဝဲတန့ၢ်ဘၣ်, DKBA စၢဖှိၣ်ဝဲတန့ၢ်ဘၣ်, KTLA ပာ်ကဲလၢဒုၣ်ဒါ, အဝဲသ့ၣ်သ့ၣ်ညါဝဲဒၣ် အဝဲသ့ၣ်မ့ၢ်စၢဖှိၣ်ဝဲဒၣ်အပှၤကလုာ်ခဲလၢာ်န့ၣ် ပယီၤကပျံၤအဝဲသ့ၣ် ဒီးအဝဲသ့ၣ်ကလိာ်လၤထီၣ်ကဒါ. ဝံၤန့ၣ်ဘၣ်မနုၤအဃိသတးလဲၣ် တၢ်ပၢတၢ်ပြးကက့ၤဘၣ်ဂီၢ်ဖီးဒ့ကဒါန့ၣ် တလိာ်လၤဝဲဒၣ်ဘၣ်. အဘၣ်လီၤ, တအီၣ်ဘၣ်ဝဲဒၣ်လၢၤဘၣ်, တလံၣ်အီၣ်ဘၣ်တၢ်လၢၤဘၣ်, တဘျၣ်အီၣ်ဘၣ်တၢ်လၢၤဘၣ်. မ့ၢ်လဲၤတဒူၣ်တထၢ တဒုဖိကဲန့ၣ်ခီဒ်န့ၣ် မၤဘံၣ်မၤဘၢလံၣ်အီၣ်ဘျၣ်အီၣ်တၢ်ညီဒံးအဃိန့ၣ် လဲၤဝဲဒၣ်လၢတၢ်လံၣ်အီၣ်ဘျၣ်အီၣ်ဝဲဒၣ်အဂ့ၢ်အဝဲဒၣ်အတကပၤန့ၣ် မ့ၢ်ဧါ. နကွၢ်လၢညါခါ, နကွၢ်လၢညါခါ RKO ဃ့ထီၣ်ဝဲဒၣ်လၢ ပှၤကညီလၢအမံၤအိၣ်လၢ ကၠၢ်ဖၠးအကျါ, ပှၤကညီလၢအမံၤအိၣ်လၢ မံၤဟးဂီၤသ့ၣ်တဖၣ်အကျါန့ၣ် သုကဘၣ်ထုးထီၣ်ကွံာ်မ့ၢ်လၢာ်မး, သုကဘၣ်မၤဝဲဒၣ် Congress လီၤန့ၣ် ဖုကနဲမံၤဃ့ထီၣ်ဝဲဒၣ်, ကွဲးထီၣ်ဝဲဒၣ်လၢဟီၣ်ခိၣ်ဒီတဘ့ၣ်ညါလီၤ. လံာ်အိၣ်ဒံး, ဘၣ်ဆၣ်သနာ်က့အဝဲသ့ၣ်တတူၢ်လိာ်ဝဲဒၣ်ဘၣ်. အစဲးမၤဝံၤဒၣ်အ Congress တနီၣ်ဟးထီၣ်အညီနီတဂၤ ဖဲအယ့ၢ်ပူၤန့ၣ် က့ၤနီၣ်ဟးထီၣ်ကဒါဝဲဒၣ်လၢ တၢ်ကရၢကရိ 68 ဖုန့ၣ် သုထံၣ်ဧါ. အန့ၣ်တုၤလၢခဲအံၤမး အဝဲသ့ၣ်ခဲလၢာ်ကီၢ်အမဲရကၤ အခဲမၤပျီမၤရှဲက့ၤအမံၤအသၣ်လၢ scammer အကျါ, အကညီဧါ. လၢ White House န့ၣ် အဝဲသ့ၣ်အမံၤတုၤထီၣ်လၢာ်လံ. အိၣ်ပာ် special တၢ်ဂ့ၢ်တၢ်ကျိၤခဲလၢာ်ခဲဆ့လံ. ဖဲလၢဖုကနဲမံၤ တဲပာ်အဝဲသ့ၣ် ကွဲးန့ၢ်အဝဲသ့ၣ်လံာ် တီထီၣ်လံာ်န့ၣ် အဝဲသ့ၣ်တကနၣ်ဘၣ်. ဖဲန့ၣ်အဆၢကတီၢ်န့ၣ် ဖဲန့ၣ်ခါန့ၣ် 2023 နလါဘၣ် ဝဲဒၣ် 23 သီန့ၣ် ဟီၣ်ခိၣ်ဒီဘ့ၣ်ကညီတဝၢတဖၣ် အလံာ်ပရၢ အိးထီၣ်ဆူလီၢ်ခၢၣ်သးထီဘိကမံးတံာ် ဒီးလီၢ်ခၢၣ်သးပၢၢ်ဆှၢတၢ်ကမံးတံာ် KNU ကညီဒီကလုာ်စၢဖှိၣ်ကရၢ ဆူနဲၣ်ရွဲၣ်ခိၣ်ကျၢၢ် KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး တၢ်ဂ့ၢ်ဟီၣ်ခိၣ် ဒီတဘ့ၣ်ကညီတဝၢတဖၣ် ဃ့ထီၣ်လၢ KNU ကညီဒီကလုာ်စၢဖှိၣ်ကရၢ ပၢၢ်ဆှၢတၢ်ကမံးတံာ် ဒီတဖုကပျၢ်ကွံာ်အတၢ်တီခိၣ်ရိၣ်မဲမူဒါ resign ဒ်သိးလီၢ်ခၢၣ်သး KNU ကညီဒီကလုာ်စၢဖှိၣ်ကရၢ ကထူၣ်ဖျဲးထီၣ်လၢတၢ်တီခိၣ်ရိၣ်မဲတၢ်ကရၢကရိ ဒီးတၢ်ပၢၢ်ဆၢအတၢ်တတၢၣ်တနါအပူၤကန့ၢ်အဂီၢ် အအံၤ RKO ဖုကနဲမံၤဃ့ထီၣ်ဒၣ်မိၢ်မိၢ်နီၢ်နီၢ်, ဖဲန့ၣ်န့ၣ် ပာ်ဒၣ်တၢ်ကရၢကရိအမံၤ 68 ကရၢ ကရူၢ်ကရၢလၢအတူၢ်လိာ်ဆီၣ်ထွဲဒီးစဲလီၤအမံၤတဖၣ် မ့ၢ်ဝဲဒၣ် Australia Karen Organization ဝံၤလီၤဒ်န့ၣ်န့ၣ် အဝဲဒၣ် Connecticut Karen Organization Community Association ဒီဒူၣ်ညါ Karen American Association of the Wisconsin သ့ၣ်တဖၣ် အမဲရကၤန့ၣ်အါကတၢၢ်လီၤ. လၢအံၣ်စရ့လးနာ်က့ပၣ်, Ireland နာ်က့ပၣ်, Iowa နာ်က့, Finland နာ်က့, ပၣ်ဒီဒူၣ်ထံကီၢ်, ပှၤကညီတဝၢ 68 ဖု ဃ့ထီၣ်ဝဲဒၣ်လၢ တၢ်တနၢၤတနါသ့ၣ်တဖၣ်န့ၣ်န့ၣ် မၤဝံၤမၤတဲာ်မးမၤ Congress အဝဲသ့ၣ်တဒိကနၣ်ဘၣ်. ရီစဲးခ့တဒိကနၣ်ဘၣ်, ဖုကွဲးထူဝ့တဒိကနၣ်ဘၣ်, ပှၤကဒိကနၣ်နီတဂၤဘၣ်. ဖဲအယ့ၢ်ပူၤန့ၣ် တၢ်ကရၢကရိ 68 ဖုဘၣ်တၢ်နီၣ်ဟးထီၣ်ပၠး. အန့ၣ်ပှၤကညီလၢအလီၢ်ကီၢ်တၢ်ဃူတၢ်ဖိးန့ၣ် KNU ဧါ. ပှၤကညီလၢလီၢ်ကီၢ်အပှၤကလုာ်ပူၤဖျဲးထီၣ်လၢကုၢ်အလီၢ်န့ၣ် KNU ဧါ. တုၤလၢတၢ်ကရၢကရိ 68 ဖုလၢထံချၢကီၢ်ချၢဟီၣ်ခိၣ်ဒီတဘ့ၣ်, ဟီၣ်ခိၣ်ဒီတဖျၢၣ်တကပၤလီၤဒီတဖျၢၣ်မးန့ၣ် အတပာ်ကဲဝဲဒၣ်ဘၣ်. ဖဲန့ၣ်န့ၣ် ဖုပဒိၣ်ကွဲးထူဝ့တဲထီၣ်က့ၤဝဲဒၣ်တၢ်ကတိၤတခါ, ပှၤကီၢ်ချၢန့ၣ်ဟးက့ၤဒီးယွ့သးတန့ၢ်ဘၣ်. ပပှၤကီၢ်ချၢန့ၣ် တဘၣ်ဆဲးလၢကညီဒီတကလုာ်စၢဖှိၣ်ကရၢဘၣ်. အတဘၣ်ဆဲးလၢပဝဲဒၣ်ပှၤကညီလၢကီၢ်အပူၤဘၣ်. ဝဲန့ၣ်န့ၣ် အဝဲသ့ၣ်ပာ်ဖျါထီၣ်အဝဲသ့ၣ်တၢ်ဖံးတၢ်မၤလၢ တၢ်မၤလၢပမၤဝဲန့ၣ် အဘၣ်အကမၣ်ပကစၢ်ကမၤလီၤ. ပတဘၣ်သးဟံးဘၣ်တၢ်ဟ့ၣ်ကူၣ်ဟ့ၣ်ဖးနီတဂၤဘၣ်. အခီပညီန့ၣ်န့ၣ် ယဖးဝဲလီၤ ယကမၤလီၤ. ကမျၢၢ်လၢအိၣ်လၢယခီၣ်ထံးသ့ၣ်တဖၣ်အံၤန့ၣ် အတကျၢၢ်တကျံၣ်တၢ်ဘၣ်. ဖဲယကဒိးဂဲၤကျံၣ်အီၤန့ၣ် ကဂဲၤကျံၣ်လီၤ. အဝဲန့ၣ်န့ၣ် အဝဲသ့ၣ်တၢ် အ mindset လၢအပှၤကလုာ်အဖီခိၣ် သုထံၣ်ဧါန့ၣ်, ဖဲလဲၣ်, ဖဲန့ၣ်ခါန့ၣ်န့ၣ် တၢ်ပၢၢ်ဆၢ 78 ဒ်န့ၣ် KTLA အိၣ်ထီၣ်ပှဲၤနံၣ်လဲၣ်. ခီဖျိလၢ KTLA အိၣ်အဃိတၢ်သဘျ့တန့ၢ်ဘၣ် သုမိၢ်လံ. တၢ်ပၢၢ်ဆၢ 78 နံၣ်လံ KTLA အိၣ်ထီၣ်ဖဲမဟါတဟါလီၤ. ခီဖျိလၢသုပာ်ဒိၣ်တၢ်ယၤ ဒိၣ်စိလၢသုကိးပူၤ, သုပာ်ဒိၣ်လီၤသုသး, သုဆိကမိၣ်လီၤသးလၢယၤအံၤန့ၣ် ကဲတၢ်ကရၢကရိယံာ်ကတၢၢ်, ယ organization န့ၣ် connect လၢဟီၣ်ခိၣ်ဒီဖျၢၣ်န့ၣ်, ယ organization န့ၣ် connect သးလၢယိၤကီၢ်န့ၣ်, ယ organization န့ၣ် ယဝဲဒၣ်န့ၣ်မတၤ, သုပာ်ဒိၣ်လီၤသုသး, တၢ်တဒူၣ်န့ၣ်အမၤစၢၤသုလၢသုပှၤကလုာ်ကပူၤဖျဲးအတမ့ၢ်ဘၣ်, အတန့ၢ်စ့ၢ်ကီးဘၣ်. ပှၤကညီလၢအကမၤပူၤဖျဲးသုပှၤကလုာ်လၢဘၣ်ကီဘၣ်ခဲ, စံၣ်မှံဟးဖျိးတဒူၣ်န့ၣ်န့ၣ်, ပှၤကညီလၢကမၤစၢၤသုန့ၣ် မ့ၢ်မတဂၤလဲၣ်သုသ့ၣ်ညါ. တၢ်ဃူတၢ်ဖိး နဝၤ တၢ်ဃူတၢ်ဖိး, နသုက့ၤဃူက့ၤဖိးဝဲမး, သုကမျၢၢ်ဃူဝဲ, သုကမျၢၢ်ဃူဒီးသုတဘၣ်လိၣ်အ့ၣ်လိာ်သးလၢၤဘၣ်န့ၣ်, သုတအ့ၣ်လိာ်သးလၢၤဘၣ်ဒီး အဝဲဒၣ်သုကမျၢၢ်ဒီး လဲၤထီၣ်လဲၤထီဝဲဒၣ်န့ၣ်, ဝဲသုဟးအိၣ်ယသိးပှၤပျုၢ်လီၤတဂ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 ၤ, စံၣ်တဒူၣ်န့ၣ်စံၣ်လဲလိာ်, ကနၣ်ကဘီယူၤတဒူၣ်န့ၣ်ကနၣ်လဲလိာ်, လီၤဒိတဒူၣ်န့ၣ်လီၤဒိလဲလိာ်, သံတဒူၣ်န့ၣ်သံလဲလိာ်, ကဘီယူၤစၢၤသံတဒူၣ်န့ၣ်စၢၤသံလဲလိာ်, သုဆ့ၣ်နီၤကွၢ်ကဲကဲန့ၣ်, ဘျီသုဟးပာ်လၢအ့ယၤဝဲဒံသဒ့ပူၤ, သုဟးပာ်လၢသုကစၢ်ကစီၣ်ပူၤ, ယပှၤကလုာ်ဝဲဟဲမၤသံ, ပှၤမၤသံဝဲသုတကျိးဘၣ်. သုပူထီၣ်လီထီၣ်ပှၤညီ. လၢလီၤပကဟးဟီၣ်လၢပှၤနါဒ့, လၢလီၤပကဟးဟီၣ်လၢပှၤမဲာ်ညါ ပကမၤလီၤသးကညီၤပသးန့ၣ် ပကစၢ်ကဆၢထၢၣ်လၢပကစၢ်. KTLA တဒုးတၢ်ဘၣ်, ပာ်တ့ၢ်ဝဲဆိဝဲတဒုးတၢ်ဘၣ်တဖုန့ၣ်, ပာ်လၢသုခိၣ်နူာ်ကိးပူၤတဂ့ၤ. သုဝဲသုဒုးတၢ်ယၤ, နသုလဲၤတုၤပတီၢ်တုၤဖဲလံလဲၣ် တဲဝဲယၤတထံၣ်မ့ၢ်ကါ. ဟးဝ့ၢ်ဝီၤဖဲသုမါဖိသၣ်နံၣ်ကတၢၢ်ဖးလၢ်န့ၣ်, က့ၤတ့အီၤန့ၣ်သုမါဖိသၣ်ဟံၣ်လၢမဲၢ်စီးအပူၤန့ၣ်, ကယဲၢ်မ့ၢ်ဟဲမဲၢ်စီးမုၢ်ယုၢ်အဝဲဒၣ်ကံၢ်မဲပူၤန့ၣ် လဲၤပှ့ၤလိဝံၤဟီၣ်ခိၣ်ခဲလၢာ်န့ၣ်, လဲၤစံၣ်လၢပှၢ်ကျါတဒူၣ်န့ၣ် စံၣ်သံလိာ်သးခဲဒီဒူၣ်ဒီထၢန့ၣ်, အန့ၣ်န့ၣ်န့ၣ် အဝဲကပူၤဖျဲးယၤတခါညါအံၤဟါ. လၢအခီၣ်ထံးသုမ့ၢ်ကနၣ်ဖုကနဲမံၤအတၢ်, အဝဲဒၣ်တၢ်ဖံးတၢ်မၤန့ၣ် သုတဘၣ်လိၣ် ကညီကရင်ပြည်နယ် ဒီလောက်ထိ နာမည်ပျက်စရာအကြောင်းမရှိဘူး. ခဲခဲအံၤန့ၣ် အဝဲသ့ၣ်တဲလၢ BGF DKBA လဲၤလဲၤလီၤ. ပှၤစဲးထိမံၤလၢ scammer ပှၤငါလီၤအီၣ်ဟီၣ်ခိၣ်န့ၣ် DKBA လၢအဝဲဒၣ် PC, BGF, KNA အမံၤတဖျၢၣ်တပၣ်ဘၣ်. ပာ်ကနဲ KNU ခိၣ်နၢ်အမံၤလဲၤလဲၤလီၤ. အဘၣ်လဲၣ် ပာ်ဒိၣ်လိာ်သး. အအံၤတၢ်ကရၢကရိ 68 ဖုအံၤ မ့ၢ်တနီၣ်ဟးထီၣ်ဝဲဒၣ်ဘၣ်န့ၣ်, ပပှၤကညီဖိန့ၣ် တလီၤဖးတထဲအံၤဘၣ်. ဝံၤန့ၣ်ခိၣ်နၢ်န့ၣ် မ့ၢ်ကနၣ်ဝဲဒၣ်ကမျၢၢ်, ဒီးအဝဲအဘူးအတံၢ် အ friendship သ့ၣ်တဖၣ် အ fellowship သ့ၣ်တဖၣ်န့ၣ်န့ၣ်, တၢ်လီၤဖးမ့ၢ်တအိၣ်ဘၣ်ဒီး တၢ်ဃူတၢ်ဖိးမ့ၢ်အိၣ်ဒီးဒီး, နပှၤကလုာ်ဘၣ်ကီဘၣ်ခဲခဲခဲအံၤန့ၣ် အကယီၤတဝာ်ညါ ဝဲအံၤတမ့ၢ်ဧါ ထွံဘျီမဲာ် စီၤဖီ, ပှၤလီၤဖးန့ၣ်လၢမနုၤဃိလဲၣ်, ပှၤလီၤဖးန့ၣ် ပှၤက့ၤဆၢဖှိၣ်ထီၣ်လိာ်သးန့ၣ် အဘၣ်လီၤ, သုကညီဒီကလုာ်စၢဖှိၣ်ကရၢတခါန့ၣ် ဆၢဖှိၣ်ပှၤညီတန့ၢ်နီတဖု. ကရ့ၣ်နံၤနာ်က့လၢညါခါအိၣ်ခံဖုသၢဖုယ့ၤ, ယိၤဒိၣ်နာ်က့အိၣ်ခံဖုသၢဖုယ့ၤ, ပှၤက့ၤဆၢဖှိၣ်န့ၣ်မ့ၢ်, အဘၣ်လီၤသုတၢ်ယိၤတၢ်နါတရဲတခါတရူၢ်န့ၣ် အဝဲဒၣ်ဆၢဖှိၣ်တန့ၢ်. ပမ့ၢ်အဲၣ်ပပှၤကလုာ်ပဆၢဖှိၣ်ကဘၣ်န့ၣ်, ပမ့ၢ်အဲၣ်ပပှၤကလုာ်ပတၢ်ဆီၣ်လီၤသးကဘၣ်အိၣ်. ယဲယအဲၣ်ယပှၤကလုာ်လီၤ. ယအဲၣ်ယထံဖိကီၢ်ဖိလီၤ. လၢယၤတဂၤအဃိ ယတအဲၣ်ဒိးထံဖိကီၢ်ဖိဘၣ်ကီဘၣ်ခဲဘၣ်န့ၣ် ပဆီၣ်လီၤသးကဘၣ်သ့. နကပာ်နခိၣ်သၣ်ဃံလၢ ဘိးမၠးန့ၣ်လၢညါ, ဖုဘိးမၠးန့ၣ်လၢညါခဲအမၤသံကြီတၢ်. ဝံၤန့ၣ်ဖုဘိးမၠးန့ၣ် အဖိခွါန့ၣ်တဂ့ၤဘၣ်. သုကပာ်လၢသုခိၣ်နူာ်ကိးပူၤ သုဆိကမိၣ်န့ၣ်သုပှၤကလုာ်, အဝဲဒၣ် အကပူၤဖျဲးထီၣ်န့ၣ်, ဟါ အကီၢ်ဆၢဖှိၣ်န့ၣ် ဆၢဖှိၣ်ဝဲတန့ၢ်ဘၣ်. အဘၣ်လဲၣ်. NUG နာ်က့ရခဲတတူၢ်လိာ်ဘၣ်. ချင်းနာ်က့တတူၢ်လိာ် NUG ခဲလၢာ်ဘၣ်. ကချင်နာ်က့တတူၢ်လိာ် NUG ခဲလၢာ်ဘၣ်. NUG အချက်ချင်းတော့မှ ပြန်တိုက်ကြတယ် အခုက။ အခုက NUG မြန်မာစစ်တပ်ဆီမှာ အလင်းဝင်တာ အများကြီးပဲ။ PDF တွေနော်။ ဘာတွေမျှော်လင့်နေတာလဲ။ လီကို မျှော်လင့်နေတာလား။ စောက်ပကို မျှော်လင့်နေတာလား။ သရက်ကို မျှော်လင့်နေတာလား။ မင်းအောင်လှိုင် ပြည်သူအကုန်လုံး ဖြစ်ကုန်ပြီ။ ခဲခဲအံၤ ပှၤမၤန့ၢ်ညီတၢ်ဂီၤလၢ ဒုက္ခသည်တခါန့ၣ် သုဘၣ်ပလီၢ်သးတခါ, ပှၤမၤန့ၢ်ညီလၢ ဒုက္ခသည်တၢ်ဂီၤလၢ pink တခါန့ၣ် သုထံၣ်ဧါ. အတကွဲးလီၤလၢ Karen ဒီးမ့ၢ်ဘၣ်ကီၢ်သူလ့ၤ, အဝဲဒၣ် အထံဖိကီၢ်ဖိဧါ, ကွဲးလီၤလၢ မြန်မာ လီၤ. သုထံၣ်ဧါန့ၣ်, ပယီၤဂဲၤထံရူၢ်ကီၢ်သဲးထဲလဲၣ်. သုတဲလၢပယီၤဟဲမ့ၢ်အီၤလဲၣ် တရားမဝင်ဘူး။ တရားမဝင်ဘူးတော့မှ နင်တို့ထက်ပိုပြီးတော့ power ရှိနေကတည်းကနော်။ အဃိန့ၣ် သုက့ၤဆိကမိၣ်လီၤမ့ၢ်ထံ, သုက့ၤဆိကမိၣ်လီၤကဒါမ့ၢ်ထံ, ကးဘီ ပှၤဟ့ၣ်လီၤပတၢ်ခွဲးတၢ်ယာ်သ့ၣ်တဖၣ်အံၤန့ၣ်, ပှၤဟ့ၣ်လီၤဝဲဒၣ်လၢ ပကတဲကဲလဲၣ်, ပှၤကမၤလီၤမၢ်ပပှၤကလုာ်သ့. အဃိန့ၣ် တၢ်ခဲလၢာ်ခဲဆ့န့ၣ် နမ့ၢ်က့ၤကွၢ်လၢ နိုင်ငံရေး စစ်ရေး န့ၣ်, ပှၤဟ့ၣ်လီၤတၢ်ခွဲးတၢ်ယာ်ဒ်န့ၣ် အလီၤပျံၤလီၤဖုးလၢပပှၤကညီဖိအဂီၢ်ဖးအါညါက့လီၤ. တၢ်သးလၢကမျၢၢ်အဂီၢ်ဒုးကိးညါ ဘၣ်လၢအန့ၢ်တၢ်ခွဲးတၢ်ယာ်, မ့မ့ၢ်လၢ ခိၣ်နၢ်သ့ၣ်တဖၣ်အဂီၢ် ကဲသိးဒီးလၢ KRC ခိၣ်န့ၣ်တဲန့ၣ်, လၢအဝဲသ့ၣ်ဂီၢ်န့ၣ် လီၤတၢ်ဝဲမ့ၢ်ဂ့ၤလၢ နိုင်ငံရေး တကပၤန့ၣ်, အဝဲအခီပညီ နထံဖိကီၢ်ဖိလီၤမၢ်မး, နထံဖိကီၢ်ဖိဒူၣ်န့ၣ် အဝဲကဲထီၣ်ပယီၤထံဖိကီၢ်ဖိလံ. ဘၣ်မနုၤအဃိသတးလဲၣ်, ပယီၤပာ်ကဲဒၣ်လၢ မြန်မာ လံ. သုထံၣ်ဧါန့ၣ်, ပှၤဂဲၤလိာ်ကွဲသု သုထံၣ်ဧါန့ၣ်, အ့ၣ်လိာ်သး, KTLA KNU အ့ၣ်လိာ်သးမ့ၢ်ဧါ, သုထံၣ်ဧါန့ၣ်. ဒၣ်ဘီမသ့ဘူး, ဒၣ်ဘီအဝီၤလ့ၤ, ပျးသွါဟါ အဝီၤလ့ၤဧါန့ၣ်, ဝီၤလ့ၤဧါန့ၣ် ဘၣ်လဲၣ်, စက်ထဲမှာ စကားပြောနေတယ်။ တိုက် တိုက် ပြီးတော့လည်း သူ့လူတွေ ပြန်လာပြေးတယ်နော်။ တိုက် တိုက် သူများ drone နဲ့ တိုက်နေတယ်၊ လေယာဉ်နဲ့ တိုက်နေတယ်။ လူကတော့ ဟိုးအောက်မှာ သူများအကုန်လုံးကြည့်၊ သူများအကုန်လုံးမြင်၊ မသေဘူးဆိုရင် ခံနိုင်မလား။ ဒါပဲ။ ဦးနှောက်မရှိတဲ့ဟာတွေနော်။ ယကတဲသု ပှၤဂဲၤ ပယီၤဂဲၤထံရူၢ်ကီၢ်သဲးခဲခဲအံၤန့ၣ်, တၢ်ဒုးတၢ်ယၤလၢ 5 နံၣ်အတီၢ်ပူၤ ပှၤဟ့ၣ်လီၤပာ်ဝဲသးသမူ, ပှၤဟံၣ်အူအီၣ်, ပှၤသုးဖိသံ, ကမျၢၢ်သံန့ၣ် အရေးတကြီးပါ။ ကရင်သွေးခွဲနေတာမဟုတ်ဘူး။ ကရင်တွေက ခွဲနေတာကြာပြီ။ စကဲမူက ညီညွတ်အောင် ပြောပေးနေတာ နားလည်လား။ စီၤဖီ ခွေးသဒေါ်စား ဃဲသဲခိၣ် နမိၢ်လံၣ်န့ၣ် တဲနမိၢ်လံၣ်န့ၣ် ပှၤတဒူၣ်န့ၣ် ဘၣ်ဟးခူသူၣ်လီၤ ယတဲနၤ. ဒ်သိးဖုကွဲးထူဝ့သ့ၣ်န့ၣ် ဟဲလၢကီၢ်အမဲရကၤတဘူၣ်ဘၣ်, အမ့ၢ်ဟဲဖျါဖျါ, ပ တၢ်ဒိၣ်ဖုကွဲးထူဝ့သ့ၣ်န့ၣ် အမ့ၢ်ဟဲလၢကီၢ်ချၢ အဝဲသ့ၣ်အမံၤအီၤဒုးတဂ့ၤတဝါဘၣ်ယၤ, ပှၤကညီလၢကွၢ်အဝဲသ့ၣ်မ့ၢ်တမုာ်ဘၣ်တနီၤ, မ့ၢ်စးဒးပၠးအဝဲသ့ၣ်မ့ၢ်အီၤကဲကဲန့ၣ် သ့ၣ်ဂ့ၤန့ၣ် အဘၣ်က့ၤကဒါဒ်သိးဒီးဖုနဒါလၢညါခါ အဝဲသ့ၣ်ဟးတီၣ်ထီၣ်ဖုနဒါလၢ ပှၤတဂ့ၤပှၤတဝါမတၤဒုးဘၣ်ကဲကဲန့ၣ်ကဲလီၤ. ဆိကမိၣ်န့ၣ်ကဲလီၤ. ပဝဲဒၣ်ပှၤဒုးဘၣ်ဃးလၢတၢ်သူၣ်က့ၣ်, ပဝဲဒၣ်ခိၣ်နၢ်တဂ့ၤဘၣ်ပတဲ, တၢ်သူၣ်က့ၣ်သးကါလၢပသးပူၤတအိၣ်ဘၣ်. အဘၣ်လဲၣ် ခဲဆၢကတီၢ်ခဲအံၤ တမ့ၢ်လၢပတဲလၢတၢ်သူၣ်က့ၣ်သးကါဘၣ်. ပတဲလၢပပှၤကလုာ်လၢအိၣ်တ့ၢ်သ့ၣ်တဖၣ် အ voiceless တဲဒၣ်တသ့ဘၣ်သ့ၣ်တဖၣ်, ဒီးတၢ်လၢပထံၣ်တကြၢးဘၣ်န့ၣ် ပတဲဖျါထီၣ်ပ compare လီၤထံဂၤကီၢ်ဂၤ, ပ compare န့ၢ်အဝဲသ့ၣ်လၢအဝဲဒၣ်ကဲန့ၣ်လီၤ. တၢ်လၢအဝဲသ့ၣ်တထံၣ်ဘၣ်ဘၣ် တနၢ်ဟူဘၣ်န့ၣ် ပတဲနၢ်ဟူအဝဲသ့ၣ်လီၤ. မ့ၢ်လၢကသူၣ်ဟ့သးဟ့အဝဲသ့ၣ်ဒုးတအိၣ်ဘၣ်. ကသးဟ့အဝဲသ့ၣ်နာ်က့တၢ်ဆၢကတီၢ်တအိၣ်ဘၣ်. ဒၣ်ဘီဧါ, ဒၣ်ဘီဟဲကးတဂ့ၤ. စီၤကီၢ်ကဲထီၣ်အစိာ်ဒီးလံ. ဒၣ်ဘီန့ၣ်အိၣ်လၢအဝဲဒၣ် ပှၤသဝီပူၤန့ၣ် ကိးပသူ, ပှၤဘၣ်ကၠီၤန့ၢ်အမံၤအဲၣ်ဒိးကစီၤပၤ, အပှၤဘၣ်စံၣ်ပၠးလၢအီၤ, အဝဲဒၣ်ဆဲးပၠးသး, တၢ်ဒုးယကဲကဲန့ၣ် နသဝီဖိစံၣ်သံလၢာ်လံ, နဒုးကန့ၢ်ဒံးဧါ. တၢ်ဖိတၢ်ကဲထီၣ်သဒီစါလၢာ်လီၤ. အဃိန့ၣ် တဟါညါန့ၣ် ပကတဲဆိပှဲၤအံၤလီၤ. ဘၣ်ဆၣ်သနာ်က့ တၢ်စံးတၢ်ကတိၤလၢပတဲသ့ၣ်တဖၣ်အံၤန့ၣ် ပကဘၣ် repeat every single day, ပတဲမ့ၢ်ချုးမ့ၢ်နီၤ. လၢပတၢ် video ကိးဘ့ၣ်ဒဲးန့ၣ် ပကြၢးလၢပ repeat ဝဲဒၣ်ဘၣ်ဃးဒီးလၢ အဝဲဒၣ်တၢ်ခွဲးတၢ်ယာ်လၢပပှၤကညီဖိအဂီၢ် ဒီးတၢ်လၢပပှၤကညီဖိသုးမုၢ်သံၣ်ဘိကြၢးသ့ၣ်ညါန့ၣ် ပကတဲဝဲ ပတသးဟ့ဝဲဒၣ်ကညီဒီတကလုာ်စၢဖှိၣ်ကရၢဘၣ်. ပအဲၣ်ဒိးလၢအဝဲသ့ၣ်ကဲဒၣ်တၢ်ကရၢကရိလၢအဒိၣ်ကတၢၢ်အဃိန့ၣ် ပအဲၣ်ဒိးလၢအဝဲသ့ၣ်မၤတၢ်လၢအဘၣ် ဟုတ်တယ် တပ်မဟာ 5 မှာ PDF တပ်ရင်းတွေ စစ်တပ်နဲ့ ပြန်ပူးပေါင်းနေပါပြီရှင်။ သတင်းမှမဟုတ်ဘူး ကြော်ငြာထားတယ်။ အယောက် 600 တောင်မှ ပြန်သွားတယ်။ နော်။ ဒီမှာ စော်ဖော နင်ကလေ Facebook အကောင့်တုနဲ့ ငါ့ကို လာ comment မနေနဲ့။ ကျမနဲ့ ရင်ဆိုင်မရဲ မျက်နှာချင်းဆိုင် မရဲဘူးဆိုရင်လေ လာပြီးတော့ comment မနေနဲ့ သိလား။ ခွေးသတောင်းစား ဖာကောင် ဟမ် ဒီမှာ PDF အကုန်လုံး ပြန်သွားပြီနော်၊ ပြန်သွားပြီ။ ဟိုအညာမှာလည်း ဒီလိုပဲနော်။ နင်တို့ရဲ့ တော်လှန်ရေးက ပြီးနေတာ ကြာပြီ။ နာမည်ပဲ ကျန်တော့တယ် သိလား။ အဲ့ဒါကြောင့်မလို့ ငါတို့ ကရင်နိုင်ငံ ထူထောင်တာကို နင်တို့ မကြိုက်ဘူး။ နင်တို့ မနာလိုစိတ် ဖြစ်သွားတာ သိလား။ ဗမာကျွန် နိုင်ငံ ငါတို့ရဲ့ ခေါင်းဆောင်တွေကလည်း နိုင်ငံရေးလည်း နားမလည်၊ အုပ်ချုပ်ရေးလည်း မသိ လူနော်။ ငါတို့ရဲ့ ခေါင်းဆောင်တွေကလေ အုပ်ချုပ်ရေးသိမယ်ဆိုရင်လေ သူတို့ရဲ့ ဘာလဲ တကွဲတပြားဖြစ်နေတဲ့ အုပ်စုတွေက သူတို့ ညီညွတ်တာ ကြာပြီ သိလား။ ငါပြောတဲ့စကားတွေလည်း တအားမှန်လို့ နင်တို့ မနာလိုဖြစ်ပြီးတော့လေ ငါ့ကို လာဆဲကြတယ်။ ကိစ္စမရှိဘူး။ အမှန်တရားဆိုတာ ဖုံးကွယ်လို့မရဘူးရှင့်နော်။ မအလ နိုင်ထားပြီးသား၊ မအလ နိုင်တာ ကြာပြီ။ နင်တို့က ရှုံးပြီးသား၊ ရှုံးတဲ့လူပဲ။ နင်တို့ စခန်းတွေအကုန်လုံး နင်တို့ရတဲ့ စခန်းတွေအကုန်လုံး သူများအကုန်လုံး ပြန်ရကုန်ပြီနော်။ ကြွားမနေနဲ့။ ဝေါ်လီတောင်မှ 2 လ 3 လကျော်ပြီ။ ပြည်သူဟိုမှာ ဒုက္ခရောက်တာ အကုန်လုံး သေကုန်ပြီ။ ဒီဝေါ်လီတောင်မှလေ တစ်စက်တောင်မှ မရသေးဘူး။ နင်တို့ရဲ့ အဆင့်အတန်း အပြောကောင်း မင်းသားတော်လှန်ရေး မင်းသားတိုက်ပွဲနော်။ ဒီနေ့ပဲရ မနက်ဖြန်ပဲ ပြန်ပေး၊ ဒီနေ့ပဲရ မနက်ဖြန် ပြန်ပေး။ ပြည်သူအင်အားတော့လည်း အကုန်လုံး ရှုံးရှုံး၊ ပြည်သူသေတဲ့ ပြည်သူလည်း အကုန်လုံး ရှုံး။ စောင့်ရှက်မရှိတဲ့ဟာ။ နော်။ နကွၢ်စၢ်လၢဖးဒိၣ်န့ၣ်မး ဒီနေ့ပဲရတယ် မနက်ဖြန် သူများပြန်လာယူလို့ရပြန်ပြီ။ သေတဲ့လူ ဒုက္ခရောက်တဲ့ပြည်သူ မျက်နှာတောင်မှ မထောက်။ ဘာတော်လှန်ရေးလဲ ဟမ်။ ဘာတော်လှန်ရေးလဲ။ လူရှုပ်လူခွင်တော်လှန်ရေး။ ကရင်တွေမဟုတ်ဘူး။ ကရင်တွေမဟုတ်ဘူး။ အညာမှာလည်း ဒီလိုပဲ။ မြန်မြန်ပြောပဲ။ သူတို့ပြောတဲ့ ဟို ဝါဒဖြန့်သတင်းနဲ့ မဟုတ်ဘူး။ တကယ် ဝါဒဖြန့်သတင်း မဟုတ်ဘူး။ ဘယ်လိုပြောမလဲ။ သူတို့ ဒီလိုမျိုး မပြောဘူးဆိုရင် လူငွေမဝင်တော့ဘူးလေ။ ဒီလိုဟာ PDF တွေက လက်မဝင်ပါဘူးရှင်၊ ဟို ဝါဒဖြန့်နေပါတယ်ရှင်၊ ဘာတွေညာတွေ လိုက်ပြီးတော့ ညာနေတယ်နော်။ အလှူငွေ မဝင်တော့မှာစိုးလို့ သူတို့တွေ အများကြီး စိုးရိမ်တယ်။ အမှန်တရားဆိုတာ ဖုံးကွယ်လို့ မရဘူးနော်။ မအလ နိုင်နေတာ ကြာပြီ၊ နင်တို့က ရှုံးကုန်ပြီ။ လိုင်းပေါ်ကပဲ လင်ဟာ၊ ဘာလဲ၊ လင်ဟာ၊ လင်ပဲ ရှိတော့တယ် နင်တို့တွေနော်။ အားမရှိတော့ဘူး။ နားလည်လား။ အခုက နင်တို့ တိုက်နေတာ မင်းသားတိုက်ပွဲ။ ရုပ်ရှင် သွားရိုက်လိုက် နင်တို့။ ကရင်ပြည်နယ်မှာ မင်းသားရှိနေပြီ၊ မင်းသမီးလည်း ရှိနေပြီ။ ရိုက်။ ပြည်သူတွေကို ဒုက္ခမပေးနဲ့တော့နော်။ မအလ အုပ်ချုပ်ရေးနဲ့ နင်တို့ အုပ်ချုပ်ရေးက မကွာဘူး။ နင်တို့ အုပ်ချုပ်ရေးက ပိုဆိုးသေးတယ်နော်။ အခုန့ၣ် တဘျီတခီၣ် ယခွေးသဒါဥစါ ဒီလိုမျိုး လာ comment တာလေ ပြောရရာ အရသာရှိမှ ရှိသေးလား။ ဟိုန့ၣ် နၤလၢဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ။